ဂီၤလၢအဂ့ၤ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်သ့ၣ် တအိၣ်လိာ်သးဒီး Karen Library လံ တၢ်တဟါညါအံၤနီၤ. တၢ်တဟါညါအံၤန့ၣ်နီၤ ယကတဲန့ၢ်နၤ တၢ်တဲတဖျၢၣ်နီၤ, တၢ်တဲတဖျၢၣ်ဒုးကထီဝဲနီၤ. ဒီးတၢ်တဲတယုၢ်အံၤန့ၣ် အခိၣ်တီန့ၣ်တဲဝဲဒၣ် မိၤဆိထးကၠီၣ်ဒီးတခူၣ်နီၤ, ဖါတခူၣ်, မိၤဆိထးကၠီၣ်ဒီးဖါတခူၣ်နီၤ, အဝဲဒၣ်တၢ်တဲတယုၢ်ဒုးကထီဝဲနီၤ. ဒီးနကနၣ်န့ၣ် နဆှၢဒုးကနၣ်ဒီးနတမူတကိးသ့နီၤ, သ့ကိးဂၤလီၤနီၤ. အဝဲဒၣ် YouTube Karen Library တဖျၢၣ်အံၤဒုး ယကဟဲက့ၤပာ်လီၤက့ၤဝဲဒၣ် တၢ်တဲပူမ့ၢ်ဂ့ၤ တၢ်ဟူးတၢ်ဂဲၤလၢနီၢ်ခိတနီၤနီၤ. ဒီးအဝဲဒၣ်ယဆၢမုၢ်လၢ်လၢနသုကဟဲဟ့ၣ်ဂံၢ်ဘါအံၤနီၤ, တၢ်တဖျၢၣ်အံၤနီၤ, အဝဲဒၣ် နသုက share ဘၣ်စ့ၢ်ကီးနီၤ. ဒ်လဲၣ်ဒ်လဲၣ်ဒီး ပကလဲၤလၢတၢ်တဲလီၤနီၤ. တၢ်တဲဝဲတဘျီန့ၣ်န့ၣ်နီၤ, လၢတဝီတဖျၢၣ်အပူၤန့ၣ်နီၤ, တဝီတဖျၢၣ်န့ၣ်ဒုး တဝီဒုးတမ့ၢ်လၢအဒိၣ်အယံၤဘၣ်နီၤ, တဝီဖဲဖဲန့ၣ်န့ၣ် အကပၤန့ၣ်အိၣ်ဝဲဒၣ်ဒီးထံကျိတဘိနီၤ, ထံကျိတဘိန့ၣ် ရှ့ဂ့ၤမးတဲဝဲဒၣ်. ဒီးပှၤဒူဖိတဝီဖိသ့ၣ်တဖၣ်န့ၣ်န့ၣ် မူဝဲန့ၣ် ခီဖျိလၢထံကျိတဘိအံၤအဃိလီၤတဲဝဲ. အဝဲသ့ၣ်န့ၣ်န့ၣ် မၤအီၣ်ဘုဃု သူဝဲထံကျိတဘိအံၤ, ဒီးအီလုၢ်ထံလုၢ်နိ ဒၢၣ်ထံဒၢၣ်နိ ဖီအီၣ်တ့ၤအီၣ် လူဝဲဒၣ် တၢ်မုၢ်တၢ်ဘိမ့ၢ်ဂ့ၤနီၤ, ဒီးဒုးအီၣ်ဝဲဆၣ်ဖိကီၢ်ဖိန့ၣ် မ့ၢ်တဲတၢ်ကတိၤအလၢာ်န့ၣ် သူဝဲထံကျိတဘိအံၤလီၤ. အဃိန့ၣ်ဒုး မ့ၢ်တဲတၢ်ကတိၤလၢာ်ဒုး ထံကျိတဘိအံၤန့ၣ်န့ၣ် မ့ၢ်လီၤသံဘၣ်ပူၤဒုး ကကဲတၢ်ကီတၢ်ခဲနီၤ, ကကဲက့ၤတၢ်သၣ်ဝံၤသၣ်စ့ၤ တၢ်ဖှီၣ်တၢ်ယာ်လၢတဝီဖိသ့ၣ်တဖၣ်အဂီၢ်လီၤဒီး တဝီဖိသ့ၣ်တဖၣ်ဒုး ကဘၣ်လဲၤဒ့ၣ်အီၣ်က့ၤထံကဖးယံာ်မးနီၤ. အဃိန့ၣ် တဝီတဖျၢၣ်အံၤဒုးဒီး ပှၤအိၣ်ဒၣ် အဝဲဒၣ်နွံဒူၣ်ဃိးဒူၣ်ဒူၣ် 10 ဘျဲၣ်နီၤ, 20 မးထီၣ်ဘးဘၣ် ပှၤညီအိၣ်တအါဘၣ်, ဒီးဟံၣ်သ့ၣ်အစၢၤယံာ်လိာ်သးယ့ၣ်တဲဝဲနီၤ. ဒီးတၢ်တဲဝဲဒၣ် လၢတဝီအပူၤန့ၣ်န့ၣ်နီၤ ပှၤအိၣ်ဒီးသးပှၢ်နီၤ အိၣ်စှၤဂၤနီၤ, ဒီးပှၤဖိသၣ်အိၣ်စှၤဂၤနီၤ, ဒီးပှၤလၢဃုအီၣ်ဃးအီၣ် တၢ်ဒုးအိၣ်ဝဲက့နီၤ. ဒီးလၢတဝီပူၤန့ၣ်န့ၣ်ဒီး တၢ်တဲဝဲဒၣ်တနံၤန့ၣ်န့ၣ် အဝဲဒၣ်မုၢ်ဟါလီၤဒီးဒူဖိတဝီဖိကမံဆၢကတီၢ်န့ၣ်နီၤ ညီနုၢ်တၢ်မၤသးန့ၣ်နီၤ, အဝဲဒၣ်ဒူဖိတဝီဖိသ့ၣ်တဖၣ် မ့ၢ်မၤပံာ်မ့ၣ်အူဒီး အဝဲဒၣ်ကမံဝဲလီၤနီၤ, မုၢ်နၤယိးထီၣ်လံဆၢကတီၢ်န့ၣ်န့ၣ်နီၤ တၢ်ဘှ့ၣ်တၢ်ဘှီၣ်န့ၣ်န့ၣ် ပှၤဟဲက့ၤလီၤသီၣ်ဝဲလၢပှၢ်ပူၤနီၤ, ပှၤဟဲက့ၤလီၤသီၣ်ဝဲလၢပှၢ်ပူၤန့ၣ်ခံဂၤ ပှၤဟဲက့ၤလီၤသီၣ်လီၤန့ၣ် ဒူဖိတဝီဖိတနီၤဒုဒီး ပှၤတဝီဖိစၢ်ဒုဒီး တနီၤဒုအနၢ်ဒ့လီၤမး, အဝဲကနၣ်တၢ် ကၠိဖိလီၤဒု ပှၤဟဲက့ၤလီၤခံဂၤန့ၣ်န့ၣ် ဟဲက့ၤလီၤ ဟဲက့ၤလီၤ ဟဲက့ၤလီၤတုၤလၢတဝီပူၤလီၤန့ၣ် စူးလီၤတၢ်သီၣ် ဘီနီၤ စူးလီၤဝဲဒၣ်တခါ တဝီဖိဒုဒ်သိးညီနုၢ်န့ၣ်နီၤ သ့ၣ်ညါဝဲလီၤနီၤ, ပှၤဟဲက့ၤသီၣ်ယၤဒီး ကဘၣ်မ့ၢ်ဒၣ် မိၤဆိထးကၠီၣ်ဧါ ဒီးဖါတခူၣ်ဧါတဂၤဂၤလီၤ. ပှၤခံဂၤအံၤန့ၣ် အဂ့ၢ်ဒ်ပှၤခံဂၤန့ၣ် ထီဘိန့ၣ် မ့ၢ်ဃုအီၣ်ဃးအီၣ်န့ၣ် ဟဲက့ၤတုၤလၢမုၢ်နၤခီ မ့တမ့ၢ်မုၢ်ဆါခီနာ်က့ ဟဲက့ၤတုၤဆၢကတီၢ်န့ၣ် အဝဲသ့ၣ်ဟဲက့ၤတုၤဒီးပာ်လီၤတၢ်ဖိတၢ်လံၤ တၢ်လၢဃုအီၣ်ဃးအီၣ်ဝဲန့ၣ်နီၤ. မ့ၢ်ဂ့ၢ်ဒ်လဲၣ်န့ၣ်န့ၣ် ပှၤခံဂၤအံၤန့ၣ်နီၤ အဝဲဒူဖိတဝီဖိအါကိးအီၣ်ဘၣ်အီၤလၢတၢ်ကိးမံၤကိးကပၤလီၤ. အဝဲဒၣ် တၢ်ကိးမံၤကိးကပၤ တၢ်အါမံၤအါကပၤနီၤ ဒ်သိးထံကျိတဘိလၢဒူဖိတဝီဖိသူအီၣ်ဝဲသ့ၣ်ဒီး တၢ်ကီတၢ်ခဲမ့ၢ်အိၣ်ထီၣ်ဒီး အဝဲလဲၤကွၢ်ထွဲဝဲက့ၤ ဒီးအဝဲသ့ၣ်ဃုအီၣ်ဃးအီၣ်တၢ်မ့ၢ်န့ၢ်ဒီး ဟဲက့ၤဒုးအီၣ်ဒူဖိတဝီဖိက့ၤနီၤ, တၢ်လိၣ်တၢ်လဲၤသ့ၣ်အဒိၣ်ထီလၢမ့ၢ်ဘၣ်ကူး မ့ၢ်ဘၣ်ကျီ မ့ၢ်ဘၣ်ကျီအဒ့ မ့ၢ်အိၣ်လၢအိၣ်ကဒုဝဲဒၣ်ဘုလၢအမဲထီၣ်သ့ၣ်တဖၣ်ဒီး အဝဲပှၤမၢအီၤက့ၤနီၤ. တၢ်တဲဒၣ်တၢ်တနၤန့ၣ် အဝဲ ဒူဖိတဝီဖိသ့ၣ်တဖၣ်ဂဲၤထၢၣ်နီၤ အဝဲဒၣ်ကၠီလီၤဒီးဃိ ဒီးဟဲလီၤလ့ကွၢ်ဒီးထံၣ်ဝဲလၢ မိၤဆိထးကၠီၣ်ဒီး မိၤဆိ ဖါတခူၣ်နီၤ, ဖါတခူၣ်န့ၣ်န့ၣ် ဟဲက့ၤယီၤဝဲဒၣ်ဒီးထိးတဒုနီၤ, ထိးတဒုဒုတမ့ၢ်ဒိၣ်ပသ့ယဲၢ်ဘၣ်နီၤ. အဝဲဒၣ် မိၤဆိထးကၠီၣ်န့ၣ်န့ၣ် အဝဲဒၣ် ဒူဝဲဒၣ်ဖါတခူၣ်အလိၤတစဲးဖိဖဲန့ၣ် တဲဒၣ် ဖါတခူၣ်ဧၢနီၤ, နဟဲက့ၤယီၤဒၣ်ဒီး နပာ်လီၤကယီဒီးတသ့ နမၤတၢ်အံၤ ပှၤဒူဖိတဝီဖိပၢၢ်ထီၣ်လံနီၤ. ဒူဖိတဝီဖိ အဝဲဒၣ်သူၣ်က့သးပှၢ်တနီၤပၢၢ်ထီၣ်လံနီၤ, အဝဲနၢ်ဒ့ဂ့ၤမး သူၣ်က့သးပှၢ်န့ၣ် ဒီး အဝဲဒၣ် ဖါတခူၣ်န့ၣ် တဲဒၣ်ဒီး ဝံသးစူၤလီၤနီၤ, အဝဲဒၣ်ဟဲက့ၤကၠီလီၤ အဝဲက့ၤပာ်လီၤဘၣ်တၢ်ဆူၣ်တစဲးဖိအဃိန့ၣ်န့ၣ် တၢ်တဲဒၣ်လၢဒူဖိတဝီပၢၢ်ထီၣ်ဝဲဒီး တဝီနၤ တပှၤအိၣ်စှၤယဲၢ်လီၤနီၤ, ပၢၢ်ထီၣ်လီၤဒီးထွံၣ်ကိးထွံၣ်မီၤတၢ်မီၤ ဒီး ပှၤဖိသၣ်ဟီၣ်ဒီးနီၤ, တၢ်တဲဒၣ်န့ၣ် ဒူဖိတဝီဖိဒီး တဝီဃၣ်ဃၣ်န့ၣ်န့ၣ်နီၤ, ဟဲကွၢ်ဝဲဒၣ် ဖါတခူၣ်ဒီး မိၤဆိထးကၠီၣ်အမဲာ်ဒီး အဝဲသ့ၣ်ပိာ်တကိးတဲတကိးတၢ်နီၤ, တဲနံၤတကိးတၢ်ဒီး ပူၣ်လီၤဝဲမ့ၣ်အူဒီး တဲဒ်မးလၢချီထီၣ်ဝဲထံချီဒီး ထဲဝဲထိးအဆူၣ် ဃ ဃိနၢဃိထီၣ်ဝဲထိးတဒုန့ၣ်နီၤ, ထဲဝဲဆူၣ်ဝံၤဒီး မၤကဲၤဒီးမ့ၣ်အူဒီး ဃိနၢဃိဝဲတစဲး မၤတပှၢ်တၢၢ်ဝဲထိးတဒုန့ၣ်နီၤ, တၢ်ဟဲက့ၤဒၣ်န့ၣ်ဒီး မုၢ်နၤယိးမုၢ်ဘူးဝါအံၤလံနီၤ, အဝဲဒၣ်မၤတပှၢ်တၢၢ်ဝဲန့ၣ် ဒီတဝီန့ၣ် တမံလၢၤဘၣ်တဲ, တမံလၢၤဘၣ်တၢ်တနၤန့ၣ် တၢ်မုၢ်ဘူးဝါအံၤလံနီၤ, အဝဲဒၣ်ဘၣ်လၢမုၢ်ဖးဖီမုၢ် 2 နၣ်ရံၣ် 3 နၣ်ရံၣ်ထီၣ်လံ မၤတပှၢ်တၢၢ်မုၢ်ဝါဆါ တုၤလၢကူးလီၤကၢ်လီၤဝဲဝံၤ မၤဝဲအဆူၣ်ဝံၤ, တဘျီန့ၣ်န့ၣ် မိၤဆိထါကၠီၣ်န့ၣ်န့ၣ် အဝဲဒၣ်ပဲာ်လီၤဝဲနီၤ, နီၤလီၤဝဲန့ၣ်တဂၤ, တလိၣ်န့ၣ်တဂၤ တကပၤန့ၣ်တဂၤ တကပၤနီၤ, အဝဲမၤဝဲယါလီၤနီၤ, အဝဲတမ့ၢ်လၢတဘျီဘၣ် လၢတၢ်အိၣ်မူလၢပူၤကွံာ်န့ၣ်, ထီဘိန့ၣ် ပှၤမိၤဆိခံဂၤနီၤ, ထီဘိအဃိအခါန့ၣ် ဟဲက့ၤဒုးအီၣ်ဝဲဒၣ် အဝဲဒူဖိတဝီဖိလီၤ. ဒီးတၢ်တဲဒၣ်လၢမိၤဆိထါကၠီၣ်န့ၣ် မ့ၢ်ဝဲဒၣ်ပှၤလၢအပှၢ်ထီၣ်တစဲးလံနီၤ, ပှၤကညီသးညါအိၣ်ထီၣ်တစဲးလံ ကဘၣ်လၢ 30 40 ဘျဲၣ်လံ. မ့မ့ၢ်လၢဖါတခူၣ်န့ၣ်နီၤ ပှၤဒိၣ်ထီၣ်သီနီၤ, ကဘၣ်ဖဲ 17, 18, 19 ဖဲန့ၣ်လီၤ. တၢ်တဲဝဲဒၣ်လၢမိၤဆိဖါတခူၣ်န့ၣ်န့ၣ်နီၤ, တၢ်မၤတကိးလၢမိၤဆိနီၢ်ဆါဘၣ်နီၤ, ပှၤဝဲအသးဒုး လီၤဖိသၣ်ဒံးနာ်က့အီၤဒီး, အဝဲဒၣ်ဟးပိာ်ဝဲဒၣ် မိၤဆိထါကၠီၣ်အခံနီၤ, မိၤဆိထါကၠီၣ်ဒုးပှၤညီဖးယံာ်လံနီၤ. အဝဲဒၣ်တၢ်ပာ်အီၤလၢ တဲန့ၣ်တၢ်ပာ်အီၤလၢဖိဒိၣ်အယ့လီၤနီၤ, တၢ်ပာ်အီၤလၢဖိနီၢ်ဆါလီၤ. ဒီးအဝဲပာ်ဝဲလၢဖါတံၢ်ယံာ်လီၤနီၤ, မိၤဆိထါကၠီၣ်န့ၣ်, အဝဲဖါတခူၣ်ပာ်အီၤလၢဖါတံၢ်လီၤ. အတၢ်တဲဒၣ်န့ၣ် လဲၤဝဲကန့ၣ် တနွံခံနွံ အဝဲသ့ၣ်လဲၤကျီနီၣ်ဖျါ မ့ၢ်သူၣ်အီၣ်ဖျါအီၣ်ဒီး အဝဲတၢ်အီၣ်ဘၣ်အီၣ်ဘၣ်မိၢ်ဒီး ဟဲက့ၤကၠီန့ၢ်ဒူဖိတဝီဖိလၢတဝီပူၤနီၤ, ဒီးမၤဝဲကန့ၣ်တသီသီတသီသီနီၤ, ဒီးတဘျီဘျီန့ၣ် တဝီဖိကျီနီၣ်ဖျါမံၤဒီး ဒ်သိးယတဲန့ၣ်နီၤ, ဘုဖိဃုဖိအကျါန့ၣ်န့ၣ်နီၤ, တၢ်ကီတၢ်ခဲမိၢ်လၢဘၣ်ကူးဝံၤသ့ၣ်မ့ၢ်ဂ့ၤ, ဘၣ်ကျီဖိထီၣ်သ့ၣ်အဒ့မ့ၢ်ဂ့ၤန့ၣ်န့ၣ်နီၤ, တၢ်မၢဝဲဒၣ် ဖါတခူၣ်ဒီး မိၤဆိထါကၠီၣ်န့ၣ် လဲၤမၤစၢၤဒီး အဝဲလဲၤမၤစၢၤလီၤနီၤ. ပှၤအိၣ်လၢညါဟီန့ၣ်န့ၣ်နီၤ, အဝဲဒၣ်ပှၤမုာ်လိာ်သးဒီးပှၤမၤစၢၤလိာ်သးနီၤ, မၤဒိးမၤကၣ်ဝဲတဲဝဲ, အဝဲဒၣ်လၢ မိၤဆိထါကၠီၣ်ဒီးဖါတခူၣ်အဂီၢ်ဒီး ပှၤလဲၤကျီစၢၤက့ၤအီၤနီၢ်ယဲနီၤ, တၢ်တဲဒၣ်ဖါတခူၣ်န့ၣ်န့ၣ်ဒီး အိၣ်ဒီး အဝဲဒၣ်အမိၢ်အပၢ်က့လီၤ, မ့မ့ၢ်မိၤဆိထါကၠီၣ်န့ၣ် ထါကၠီၣ်န့ၣ် ညါပှၢ်ထီၣ်တစဲးလံနီၤ, ပှၤဝဲန့ၣ်အိၣ်တဂၤက့မးလီၤနီၤ, အဝဲဖိဒိၣ်လံၤတအိၣ်ဘၣ် မါတအိၣ်ဘၣ်, ဒီးပာ်ဝဲဖါတခူၣ်လၢအဖိလီၤ. ဒီးတၢ်တဲဒၣ်မ့ၢ်လဲၤမၤစၢၤဝဲဒူဖိတဝီဖိတၢ်ခါန့ၣ် ပှၤဟ့ၣ်ဒုးအီၣ်ဝဲသ့ၣ်လၢတၢ်သူတၢ်သၣ်ယဲနီၤ, မ့ၢ်လဲၤကျီစၢၤပှၤသ့ၣ် မ့ၢ်လဲၤကျီစၢၤ ပှၤလဲၤကူၣ်စၢၤပှၤသ့ၣ်နီၤ, လၢဒိၣ်ထီလၢပှၤမုၢ်ပှၢ်သ့ၣ်တဖၣ်မၤတန့ၢ်ဘၣ် ပှၤမုၢ်ပှၢ်ဟ့ၣ်လီၤဘၣ် မိၢ်ဂ့ၤသၣ် မ့ၢ်ဒ်သၣ် ဒ်မုၢ်သၣ်နီၤ. ဒီးတၢ်တဲတဘျီနၤ ဖဲမိၤဆိထါကၠီၣ်ဒီး ဖါတခူၣ်ဒီးဒူဖိတဝီဖိသ့ၣ်တဖၣ်န့ၣ် အိၣ်လၢတဝီပူၤဒီး အဝဲသ့ၣ်န့ၣ်န့ၣ် ခဲတကိးလၢ်ဃဲဃဲနီၤ, ခဲတကိးဝဲဒၣ်လၢ်လၢကဒုအံၤခိၣ်မးနီၤ, ဒ်သိးပှၤလဲၤထၢလၢ်, အဝဲဒၣ်ပှၤလဲၤထၢလၢ်ထၢလၢ်ဘၣ်တဲ ပှၤဟဲက့ၤခဲလၢ်န့ၣ်န့ၣ်, မိၤဆိထါကၠီၣ်ဒီးခဲလီၤ ဖါတခူၣ်ဒီးခဲလီၤ ပှၤပိာ်မုၣ်ခဲ ပိာ်ခွါခဲအူတကိးတဲတကိး, တနီၤဘျးဆါလၢကဃ့ထီၣ်လၢ်အဂီၢ်, တနီၤကိးလီၤအဝဲဒၣ်ဝၣ်ခီလၢက တ့ထီၣ်ဟံၣ်တ့ထီၣ်ဃီ ကမၤဝဲဒၣ် အဝဲဒၣ် ကဘံတၢ်အဂီၢ်ဧါမတၤနီၤ. ဒီးတၢ်ဖိသၣ်တဂၤနၤ ဟဲက့ၤစံၣ်လၢတဝီန့ၣ်န့ၣ်, ဟဲက့ၤစံၣ်နၤ ဟဲက့ၤစံၣ် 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 ဟဲက့ၤလၢထံကျိတကပၤ ဟဲက့ၤစံၣ်လၢတဝီန့ၣ် ဟဲက့ၤစံၣ်မးသးအိၣ်သးဟဲနီၤ. လီၤတဲန့ၢ်ဝဲ တဝီသးပှၢ်ဒုးတမ့ၢ်ဘၣ် ပှၤသးပှၢ်လၢတဝီပူၤယါန့ၣ်နီၤ တဝီသးပှၢ်ဒုးတအိၣ်က့ၤဘၣ် တဲန့ၢ်ဝဲပှၤသးပှၢ်န့ၣ်, တဲဒၣ်ဖုဖုဧၢ ဖုဖုဧၢ တဲဒၣ်, ဟဲကွၢ်ထံတဲဝဲ. ဖုသးပှၢ်န့ၣ် ဂၢၢ်ထီၣ်က့ၤမးက့ၤလီၤ, ဃူမးတဝီဘျဲၣ်နီၤ ပှၤကညီအိၣ်မ့ၢ်စှၤန့ၣ်, ဖဲန့ၣ်ဂၢၢ်ထီၣ်ခဲလၢာ်ဃၣ်ဃၣ်လီၤနီၤ, ဂၢၢ်ထီၣ်ခဲလၢာ်ဃၣ်ဃၣ်ဒီးလဲၤလီၤကွၢ်ဝဲန့ၣ် ပာ်တၢ်ဖိသၣ်န့ၣ်ခံန့ၣ်, ပှၢ်ထံကျိတဘိလၢအဝဲသ့ၣ်ဒၣ် ညီနုၢ်ဒၢၣ်အီဝဲဒီးအီၣ်ဝဲလီၤ ထံကျိတဘိန့ၣ် ပှၤဒူဖိတဝီဖိအသးသမူလီၤနီၤ. တၢ်တဲဝဲဒၣ်လၢထံဒုၣ်လီၤမးန့ၣ်, ထံဒုၣ်လီၤဝဲဒၣ်န့ၣ် ထံဒုၣ်ဆွံနီၤ နလုၢ်တသ့လၢၤဘၣ် နအီၣ်တသ့လၢၤဘၣ်ဝဲဒုး, တၢ်ကီလံဝဲဒုးနီၤ. လီၤန့ၣ်ပမၤလဲၣ် တဲဒၣ်, မၤတဘၣ်လၢၤဘၣ်နီၤ. ဖဲန့ၣ်န့ၣ် မိၤဆိထးကၠီၣ်န့ၣ်န့ၣ်, တဲန့ၢ်ဝဲဖါတခူၣ်န့ၣ်န့ၣ်နီၤ က့ၤလၢတံဟံၣ်န့ၣ် လၢတပှၢ်ခိၣ်န့ၣ် တဲဝဲဒၣ် ဟဲကၠီၣ်န့ၢ်တံကျိနီၤ. လဲၤထီၣ်ကွၢ်စၢ်မးနီၤ တၢ်တခါအံၤဒုး တၢ်မနုၤကဲထီၣ်သးက့လဲၣ်နီၤ နဲစ့ၢ်ကီးက့ၤဟံးနကျိ လီၤဟံးဒီး မိၤဆိထးကၠီၣ်ဒုးဒီး က့ၤဝဲဖဲတဝီပူၤဒီး ပှၤဘျးဆှါလီၤဒီး ဟံးထီၣ်ဝဲအဒီတဘ့ၣ်နီၤ ဒီးအကလဲၤထီၣ်ကွၢ်မၤတၢ်တဘျီ, မ့မ့ၢ်လၢ ဖါတခူၣ်အီၤန့ၣ် လဲၤလၢအဝဲဒၣ် အတံအဟံၣ်ဒီးတပှၢ်ခိၣ်ဒီးထုးလီၤဝဲတံကျိနီၤ. ဒီးအဝဲက့ၤဟံးဝဲကျိက့ၤဒီး ဟဲဒီးထံၣ်ဖှိၣ်လိာ်သးဝံၤဒီး တဲန့ၢ် ပှၤသးပှၢ်န့ၣ် ဖုသးပှၢ်န့ၣ် တဝီပူၤပှၤသးပှၢ်နီၤ, တၢ်တကိးလၢတဝီသးပှၢ်အံၤဘၣ်, တဲဒၣ်ဖုဖးဒိၣ်နီၤ ဖုဧၢ, အဝဲဒၣ်သးဒီးသးဖိဒိၣ်ခွါဖိဖါတခူၣ်ဒုး သးကလဲၤထီၣ်ကွၢ်ဝဲမးလၢ ထံခံတစဲးဖိနီၤ မ့ၢ်တၢ်မနုၤယလဲၣ်နီၤ, အဝဲတၢ်မနုၤမၤဒုလီၤမၤထံလဲၣ်နီၤ, ဖဲန့ၣ်လီၤဒုး တၢ်တကဲထီၣ်မၤသးကဲနီတဘျီဘၣ်ဒီး အိၣ်တၢ်ဆူးတၢ်ဆါဖးယံာ်လံနီၤ, တၢ်အံၤပအီၣ်တသ့အီၣ်တသ့လၢၤဘၣ်နီၤ, ထံဒုဆွံဒီးနီၤ တၢ်တစူၤနီတမံၤ, အဝဲခံဂၤန့ၣ် လဲၤထီၣ်ဝဲနီၤ, ပိာ်ထီၣ်ဝဲထံကျိထံခံန့ၣ် ပိာ်ထီၣ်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 ဝဲလီၤဒီး ပှၤတၢ်န့ၣ်မုၢ်ဟါထီၣ်ညီက့နီၤ, ထံဒုလီၤန့ၣ် လၢထးခီဖးယံာ်လံနီၤ, ကစၢ်ပအီၣ်ထီၣ်တကဲလၢၤဘၣ် တဲန့ၢ်ဝဲဖါတခူၣ်န့ၣ်, တၢ်အံၤဒီးပကမံတ့ဒီးပတၢ်အီၣ်တၢ်အီတပၣ်က့ၤဘၣ် တဲဒၣ်, မ့ၢ်အိၣ်ဖးဆါဒီးတပၣ်က့ၤဘၣ်, အဃိန့ၣ်ဒုဒီး ပကဖီတ့အီၣ်ဂီၢ်ဒီး ပမၤ ပဖီတသ့ဘၣ်, ပသးဝံၤယဲ, ပကဘၣ်က့ၤလီၤလၢဂီၢ်မးဒီး ပက့ၤကတဲာ်ကတီၤသးလၢဂီၤဂီၤဂီၢ်မး ပကဲထီၣ်ကဒီး တဲဒၣ်, လဲၤထီၣ်တကဲလၢၤဘၣ်နီၤ, တၢ်ထံဒုလီၤန့ၣ် တမ့ၢ်ဖဲအဘူးဘၣ်နီၤ, ဆိကမိၣ်မ့ၢ် တၢ်မၤသးလီၤတိၢ်လီၤဆီဖဲတဘူးတစဲးအီၤ တၢ်တမ့ၢ်ဘၣ်, အဝဲက့ၤလၢတဝီပူၤလီၤန့ၣ် မုၢ်ဟါထီၣ်က့ၤလံနီၤ, ဟဲကတုၤဒီးမုၢ်ဟါဆွံဝဲန့ၣ်နီၤ, တၢ်လဲၤထီၣ်မုၢ်ကမုၢ်ဟါလီၤလံ တဲန့ၢ်ဝဲဒူဖိတဝီဖိကိးဖှိၣ်လိာ်သးဒီး ပူလီၤမ့ၣ်အူဒီးတဲသကိးတၢ်ဒီး အဝဲဒၣ်တဲသကိးဝဲတၢ်ဒီး ဒူတဝီဖုသးပှၢ်ဒီး ဖါတခူၣ်မိၢ်ပၢ်နီၤ ဒီးပှၤဖိဒံဖိသၣ်သ့ၣ်တဖၣ်ကနၣ် တဲဒၣ်လၢ တၢ်ကလဲၤထီၣ်လၢဂီၢ်န့ၣ် ကဂီၤတကဲနီၤ ကယံာ်ဆံးဆံးဒုတသ့ၣ်ညါဘၣ်နီၤ, အဃိန့ၣ် နသုအိၣ်လၢထူဝီပူၤဒီး အိၣ်လၢတၢ်ပလီၢ်ပဒီးနီၤ, မုၢ်ဟါမုၢ်ခံဒုတဘၣ်စံၣ်လီၤလၢၤတဂ့ၤ တၢ်ဒုးထံကျိဒုးလီၤဝဲဒုး တမ့ၢ်ဒၣ်တၢ်ကလီကလးယဲၢ်ဘၣ်နီၤ, တၢ်ဒုး တၢ်ထံဒုးဂ့ၤမး တဲဒၣ်ထံဒုးဆွံလီၤဝဲအံၤ, အဃိန့ၣ် တၢ်ဘၣ်အုၣ်ဖုလၢတၢ်ကီတၢ်ခဲကအိၣ်ထီၣ်ဘၣ်ဖုးနသုဂီၢ်နီၤ, သုမ့ၢ်လိၣ်အီထံဒီး ပှဲၤန့ၢ်ထံဝဲန့ၣ် သုဒၢးန့ၣ် သုပှဲၤန့ၢ်နီၤ, ပှဲၤန့ၢ်ချီန့ၢ်လီၤ ထံလီၤဆဲးဒီးအီၣ်နီၤ ထံဒုးမးနီၤ, အဃိန့ၣ်ဒီး လၢဖီတ့အီၣ်ဂီၢ်နီၤ, ထံဖိနီၢ်ဖိဒုးအိၣ်တ့ၢ်လၢဟံၣ်ပူၤဒုး လၢပှၤဒ့ၣ်ပာ်လၢဝၣ်ဖီဖိဒုးအိၣ်တနီၤဒံးနီၤ, သုမ့ၢ်လိၣ်ဘၣ်နီၢ်ကီၢ်ဒီးပှဲၤအီၤမူနီၤနီၤ ဖဲန့ၣ်ဒီးပတဲလၢတၢ်ကတိၤအဖုၣ်န့ၣ် အဝဲသ့ၣ်တဲသကိးပိၢ်သကိး ဟ့ၣ်ပလီၢ်လိာ်သးဝံၤဒီး အဝဲဒၣ်မံနီၤ မံဒီးထုးထီၣ်ဃီကၠီလီၤတဝီပူၤန့ၣ်နီၤ အိၣ်ဒီးဃီဖးထီန့ၣ်ဧါ, ထုးထီၣ်ကၠီဒီးဖါတခူၣ်ဒီး မိၤဆိထးကၠီန့ၣ်နီၤ လၢမုၢ်တဝါလါတဝါဒီး တၢ်တဲဒၣ် အဝဲသ့ၣ်ဂဲၤလီၤနီၤ, ဂဲၤလီၤ ဂဲၤလီၤတဘျီန့ၣ်လီၤဒုဒီး အဝဲဒၣ်မိၤဆိထးကၠီန့ၣ် တဲန့ၢ်ဝဲဖါတခူၣ်အမိၢ်ပၢ်န့ၣ် နအိၣ်ဒီး ကွၢ်ထွဲန့ၢ် ကွၢ်ထွဲစၢၤဝဲဒၣ်ဒူဖိတဝီဖိနီၤ, အဝဲဒၣ်တၢ်ကလဲၤကွဲနဖိခွါလီၤ, သးပာ်အီၤဒ်သိးသးဖိလီၤ, သးမ့ၢ်ဘၣ်ဒူဒီးဒူလီၤ, သးမ့ၢ်ဘၣ်ဃါဒီးဃါလီၤ တဲဝဲဒၣ်. ဖါတခူၣ်အမိၢ်ပၢ်ဒုးနာ်န့ၢ်မိၤဆိထးကၠီအံၤလီၤနီၤ, တၢ်ပှၤအိၣ်တဝီပူၤ ကၠီပှၢ်ဖးဒိၣ်တဂၤယဲၢ်ဒီးနီၤ, အဝဲဒၣ်အိၣ်မူဂ့ၤလီၤဒီး ဖဲန့ၣ်တဘျီန့ၣ်ဒၣ် တၢ်တဲဒၣ်အဝဲသ့ၣ်ခံဂၤန့ၣ် မုၢ်တဝါလါတဝါန့ၣ် ဖါတခူၣ်အမိၢ်အပၢ်ဒီး ဖီထီၣ်ဘိၣ်ထီၣ်န့ၢ်ဖါတခူၣ်မ့ၢ်, မိၤဆိထးကၠီဒီး ကစၢ်ဖီထီၣ်မ့ၢ်ဘိၣ်ထီၣ်မ့ၢ်ဒီး ဝံထီၣ်ဝဲဟုသၣ်နီၤ ကဘၣ် တနွံခံနွံဒုးကတူၢ်ဝဲနီၤ. ဒီးအဝဲသ့ၣ်လဲၤထီၣ်ဝဲန့ၣ်နီၤ ထီၣ်ထီၣ်လဲၤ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 လီၤဒုးန့ၣ် ပိာ်ထီၣ်ဝဲထံကျိတရံးလီၤ. မနုၤဘၣ်ထံထံၣ်န့ၣ် ပိာ်ဝဲထံကျိတရံးတန့ၢ်ဘၣ်နီၤ. အိၣ်ဒီးလၢလၢလၢထီန့ၣ် ဘၣ်ဟးဆှဲးဝဲထံကျိတရံးဒီး ဘၣ်လဲၤလီၤ. လဲၤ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  လဲၤစံၣ်ကွၢ်ထံကျိတဘးတဘျး အဒုဒံးလီၤနၤ တဲဝဲထီၣ် လဲၤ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 န့ၣ် တုၤလၢမုၢ်ဟါလီၤလီၤန့ၣ် အဝဲသ့ၣ်မံနီၤ. မုၢ်ဟါလီၤ အဝဲသ့ၣ်မံဖီအီၣ်တ့ၤအီၣ်ဝံၤ မ့မ့ၢ် sorry အဝဲသ့ၣ် ဆါလီၤလီၢ်ဆါလီၤကျဲနီၤ ဝံၤနီၤ ကဲလီၤ အဝဲဒၣ်စုၣ်နီၤ ဝံၤနီၤ အဝဲဒၣ် မိၤဆိထးကၠီန့ၣ် တဲန့ၢ်ဝဲဖါတခူၣ်န့ၣ်နီၤ တဲဒၣ်ဖိဒိၣ်နီၤ တံၤတဲလဲၤဃုအီၣ်ဃးအီၣ်ကွၢ်လံာ်ဖိဃဲဖိတဒု ပကဖီတ့အီၣ်ဒီး ဖါတခူၣ်န့ၣ် လီၤမၢ်ကၠိဖိနၤ လီၤမၢ်ကၠိဝဲက့ၤ ကၠီဒီး အဝဲဒၣ်သူၣ်ဖိဘၣ်ဖိဒုခံဒု ပှၤပှၤဖျဲးယဲၢ်လီၤနီၤ တၢ်ပာ်ဃုညီနုၢ်ဒၣ်အံၤလီၤ. အဝဲဒၣ်လီၤမၢ်တဘျီတတီၤဖိ ကဘၣ် 2 နၣ်ရံၣ် 3 နၣ်ရံၣ်န့ၣ် ဟဲက့ၤလီၤန့ၣ် မုၢ်ဟါထီၣ်မုၢ်နၤယီၤထီၣ်ဒံးဒီး လၢမုၢ်နၤန့ၣ် တၢ်ဘှ့ၣ်တၢ်ဘီၣ်ဒီး တကံၤဖိတၢ်ဖိကိးဒီး အဝဲသ့ၣ် ဖီတ့အီၣ်အီၣ်လၢမုၢ်ခံမုၢ်နၤအံၤလီၤနၤ တဲဝဲ တၢ်တစူၤဘၣ်နီၤ တၢ်န့ၣ်ဘၣ်တၢ်ဂၢၢ်ခါ ဒီးတၢ်တဲဒၣ်လၢ မိၤဆိထးကၠီဒီးဖါတခူၣ်န့ၣ်မံလီၤ. မံနီၤ ဒ်သိးပှၢ်လၢလၢအသိးဒုဒီး တၢ်ဖိတၢ်လံၤတၢ်ဒိၣ်တၢ်မုၢ်သ့ၣ်ကိးအိၣ်နီၤ ထိၣ်သ့ၣ်ကိး ဂုၢ်သ့ၣ်ကိး တၢ်မနုၤကိးမျိုးမျိုးလီၤ. အဝဲသ့ၣ်မံဒီးမံလီၤနီၤ ပှၤခံဂၤပှၤညီနုၢ်လံ ဒီးတၢ်တဲဒၣ်အဝဲသ့ၣ်လဲၤလီၤ. အဝဲသ့ၣ်လဲၤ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  လဲၤကွၢ်စူၣ်ကဒီးထံကျိကပၤနၤ ထီၣ်ဝဲထံကျိကပၤ ထံထံၣ်ဟးယံၤဒီးထံကျိကပၤ ထံထံၣ်ကျဲမ့ၢ်ကီဒီးယံၤ ကွၢ်ဝဲန့ၣ် အံၤတဘျီညါန့ၣ် တၢ်လီၤဆွံဝဲန့ၣ်နီၤ တၢ်တဲဒၣ်ဘီၣ်နီၤ ဘီၣ် လီၤ ယဲၢ်ဝၣ်အဘီၣ်န့ၣ်မ့ၢ်နီၤ အဝဲဒၣ်ဝၣ်အဘီၣ်န့ၣ် လီၤဆွံဝဲ အဘ့ၣ်ကုလီၤဆွံဝဲ ဘီၣ်န့ၣ်လီၤဆွံဝဲ ဝၣ်န့ၣ်လီၤဆွံဝဲ လီၤဆွံဝဲဒီဒူၣ်နီၤ လၢတဝီပူၤဒုတတုၤလီၤဒံးဘၣ်. တၢ်လီၤထွံဝဲန့ၣ် တၢ်လီၤထွံဝဲဒီး အဝၣ်လဲၤလဲၤနီၤ ဝၣ် မိၢ်ဆိထးကၠီၣ်န့ၣ် ဆိကမိၣ်ဝဲနီၤ တၢ်အံၤတၢ်မနုၤလဲၣ်နီၤ တၢ်မနုၤဂ့ၤတၢ်ကဲအံၤလဲၣ်နီၤ မ့ၢ်ဆၣ်ဖိကီၢ်ဖိ အီၣ်ဘီအီၣ်ဘီၣ်ဒီး မၤဒုထံဒီးကလဲၣ်နီၤ နၢ်တပၢၢ်ယဘၣ်နီၤ လီၤထွံဝဲဒီဒူၣ်န့ၣ် ထံတဒုလံလီၤ နကွၢ်ဒီး တၢ်ထံကျိတဘိန့ၣ် ဆှံဂ့ၤမးနီၤ လၢညါန့ၣ် ခဲခဲဒုဆှံနီၤ မိၢ်ဆိထးကၠီၣ်န့ၣ် တဲလိာ်သးဒီးဖါတခူၣ်န့ၣ်နီၤ တၢ်အံၤတၢ်မနုၤလဲၣ်နီၤ ပကလဲၤဝဲဒံး အဝဲသ့ၣ်လဲၤလီၤနၤ စဲးလဲၤထီၣ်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 ဝဲဒီး တၢ်တဲဝဲဒၣ်လၢ ဖဲ အဝဲသ့ၣ်ဟးဆှဲးဝဲဒၣ်ထံကျိဆၢကတီၢ်န့ၣ်န့ၣ် ဟးဆှဲးဝဲဒၣ်ထံကျိဆၢကတီၢ်န့ၣ်န့ၣ်နီၤ တုၤလၢလဲၤတၢ်လီၢ်ဖးယံၤတတီၤလံနီၤ တၢ်န့ၣ်လဲၤတၢ်အိၣ်တဘျုးသီလံနီၤ လဲၤတၢ်အိၣ်လၢတဘျုးသီလံနီၤ လွံၢ်သီယဲၢ်သီကျဲလံ ထံကျိဒုဝဲန့ၣ် ဟဲလီၤဒုဝဲတပိာ်ဘၣ်န့ၣ် အဝဲဒၣ် ထံကျိဒုတဘိ ထံကျိဒုတခါဒု ဒုမုၢ်ဒုနီၢ်ယံၤလီၤနီၤ တၢ်တဲဒၣ်အဝဲသ့ၣ်ဟးဆှဲးဝဲ တၢ်ထံကျိဆၢကတီၢ်န့ၣ်န့ၣ် လီၤအဝဲလဲၤကွၢ်ကဒီးဝဲထံကျိတဘျီနီၤ ဖါတခူၣ်န့ၣ် ဒီးမိၢ်ဆိထးကၠီၣ်လဲၤကွၢ်ဒီး တၢ်တတီၤဒုဆံလံနီၤ ဆံဂ့ၤမးနီၤ ဆံဒ်သိးလၢညါကအိၣ်တဝီကပၤလီၤ. ဝဲဒုကဘၣ်မ့ၢ်တၢ်ဘၢၣ်စၢၤလၢပဟးဆှဲးမုၢ်ကၢၤလီၤဒီး လဲၤတသ့ဘၣ်အိၣ်ဒီးလ့ဒီးတရၣ်နီၤ နာ်က့ဘၣ်မၤလီၤ. မိၢ်ဆိထးကၠီၣ်န့ၣ် ကျီန့ၢ်ဝဲ သ့ၣ်ဂံၢ်ဝၣ်သ့ၣ်ဂံၢ်န့ၣ် ပျံၤမုၢ်န့ၣ် ကျီဒီးဘံထီၣ်ဝဲ အဝဲဒၣ်ယီၢ်ဒ့ဃံးဃံး ဘံထီၣ် ဖါတခူၣ်န့ၣ် ဘံထီၣ် မိၢ်ဆိထးကၠီၣ်ဘံထီၣ်န့ၣ် အယီၢ်ဒ့ဃံးဃံးဒီး လဲၤလၢကပၤလ့ကပၤလီၤနီၤ လီၤဃံလီၤတဖိးယူၢ်ထီၣ်လိာ်သးလီၤ. လီၤလဲၤကွၢ်ဝဲန့ၣ်နီၤ ပှၢ်ကွၢ်ဝဲဒၣ် ကဆီမံၤတဂီၢ်ဒုနီၤ တစှၤဘၣ်နီၤ အီၣ်ဝဲဒၣ်ဘီၣ်န့ၣ်န့ၣ် အီၣ်ဖဲထံကျိတရံးနံၤန့ၣ် အီၣ်ဝဲဒၣ်ဘီၣ် အီၣ်ဝဲဒၣ်ဝၣ်ဝၣ်နာ်က့ မဲထီၣ်ဖဲထံကျိတရံးနံၤနီၤ အီၣ်တကးဘၣ်ခူၣ် ဟီၣ်ခိၣ်ကပံာ်ယီၢ်ဘျံးယီၢ်ဘျးနီၤ အီၣ်မၤတၢ် ကဆီမံၤတစဲးန့ၣ် တမ့ၢ်ဒ်သိးကဆီမံၤကၠဲမီၤဘၣ် အဆူၣ်န့ၣ် တဒုထီ တဒုထီနီၤ ကဆီမံၤအဒုကဆီမံၤဖးဒိၣ်အံၤလီၤနၤ တပြံဘၣ် မိၤဆိထးကၠီၣ်ကွၢ်တၢ်တခါအံၤဒု နခးလၢကျိဒုကလီၤကလးတန့ၢ်ဘၣ်နီၤ အဝဲဒၣ်နီၢ်ကီၢ် မိၤဆိထးကၠီၣ်ဒု ကွၢ်ဝဲမးနီၤ ကျိဒ်သိးလၢမိၤဆိထးကၠီၣ်ကျိသ့ၣ်တဖၣ်ဒု တန့ၢ်ဘၣ် ကဆီဝဲကဆီတပြံဘၣ်နီၤ အတဲဒၣ် ခူၣ်ဟီၣ်ခိၣ်ခူၣ်ကပံာ်အီၣ်ဘီအီၣ်ဘီၣ် ထဲဝဲဒၣ်ဝၣ်ခိၣ်ဒီခိၣ်ဒီခိၣ်နီၤ ဝၣ်ဒိၣ်ဒီး တဘိတဘိဘၣ်တဖိးဃုာ်ဝဲနီၤ ကဆီမံၤစီထဲတၢၤလီၤဝဲကျဲ ဝဲဒၣ်ထံကျိပူၤ တမ့ၢ်ထံကျိပူၤဘၣ် ထံကျိဃၣ်န့ၣ် ထံကျိပူၤနီၤ ဟံးခူၣ်ဝဲန့ၣ်နီၤ ဟီၣ်ခိၣ်ကိၢ်လိၣ်လၢၢ်ဂၤ လၢၢ်ကလး လၢၢ်လီၤရံးဝဲထံကျိပူၤဒီး ဒုဆှံဒီးထံဆှံစဲဒၣ် တၢ်တအၢၣ်က့ၤသးဒီး ထံဒုလီၤဝဲန့ၣ် ဒုလီၤ ဒုလီၤ ဒုလီၤဝဲထံကျိဒီဘိန့ၣ်နီၤ ဒုဝဲဖးန့ၣ်န့ၣ်နီၤ ဝဲန့ၣ်န့ၣ် အဝဲဒၣ် ဒုဖးဒိၣ်လီၤဝဲန့ၣ် တၢ် အဃိန့ၣ်န့ၣ်ဒီး ကဆီမံၤတဂီၢ်အံၤဒုနီၤ မိၤဆိထးကၠီၣ်ဆိကမိၣ်ဒု တၢ်တဂီၢ်အံၤန့ၣ်နီၤ ပမ့ၢ်ပာ်အီၤဒ်အံၤဒု ပဒူဖိတဝီဖိဒု ကသူဘၣ်ထံလၢတကဆှဲတကဆှီဘၣ် ကဆီအ့ၣ်ဒီးလီၤဝဲန့ၣ်န့ၣ် ဒီးဟီၣ်ခိၣ်ဒီးကပံာ်ဒီးလၢၢ်လးလ့လးနီၤ ဒီးဝၣ်ခိၣ်ဒီးဝၣ်အုၣ်ဒီးဘီၣ်အုၣ်နီၤ တုၤလၢလီၤန့ၣ်လီၤ ဒ့ၣ်ဖိညၣ်ဖိတနီၤန့ၣ်သံဒီးထီၣ်အုၣ်ထီၣ်ပူၤနီၤ လီၤလၢတဝီန့ၣ် မိၤဆိထးကၠီၣ်န့ၣ် တဲန့ၢ်ဝဲဖါတခူၣ်န့ၣ် ပကဘၣ်ခးသံကဆီစဲအံၤ မ့တမ့ၢ်ခးဃ့ၢ် မ့တမ့ၢ်မီၢ်ဃ့ၢ်ဆဲးဆါလီၤ. တဘျီလီၤန့ၣ် အဝဲသ့ၣ်မၤဝဲန့ၣ်နီၤ အဝဲဝၢ်လီၤဝဲထံကျိတနံၤထံဒီး ပှၤခံဂၤအံၤနၢၤထံယံၤလီၤနီၤ ပအီၣ်ဝဲထံ ခီဝဲဘူးလၢကဆီပှၤလီၤ ခးဝဲတကျိ ခးပိၢ်ဂီၤန့ၣ် ခးပိၢ်ဂီၤဝဲဒီးကျိဒီး ဃၢ်ဝဲကဆီန့ၣ်နီၤ ဃၢ်ဝဲကလုၢ်မးဒူၣ်မးအံၤလီၤနီၤ မိၤဆိထးကၠီၣ်န့ၣ်နီၤ တၢ်တဲဝဲဃၢ်တပှၢ်တၢၢ်ဝဲန့ၣ်န့ၣ် ကဆီလၢအ အီၣ်တၢ်အီၣ်ဂီၤမၤဂ့ၤမၤဂီၤဘီအီၣ် ကဆီလၢအဘီအီၣ်ဝဲဒၣ်ဘီၣ်တဆၢအံၤနီၤ အဝဲဒၣ်ဂိၤခံလီၤနီၤ ဘီၣ်ဒုးထီၣ်ထီလံနီၤ ဘီၣ် အဝဲဒၣ်ဘီၣ်ဒီး အဝဲသ့ၣ်ဘီအီၣ်ဝဲဒီး အီၣ်ဝဲလၢကၠီကၠီအံၤလီၤနီၤ အဝဲဒၣ်ဘီၣ်ဒုးထီၣ်ထီလံဒၣ် တၢ်တၢ်ဂိၢ်ထီၣ်ဆၢကတီၢ်အံၤလံ ဘီၣ်ဒုး တနီၤနီၤအိၣ်ဒုးအိၣ်ဒံးမးနီၤ တၢ်န့ၣ်မ့ၢ်တၢ်တစူၤလၢၤဘၣ်နီၤ ဘီၣ်ဒုးတနီၤနီၤဒုးဘီၣ်ဖးထီလံနီၤ အဝဲသ့ၣ်အီၣ်ဘီၣ်မၤဂီၤဘီၣ်တၢၤလီၤဝဲန့ၣ်ဧါ အဝဲဒၣ် ဘီးကၢ်လၢအခီၣ်ထံးဒီး အီၣ်ဝဲလၢအကၠီဒီးတၢၤလီၤဝဲအဘိလၢထံကျိဒီးလီၤထွံဝဲဒီဒူၣ်ဒီထၢဒီးဝၣ်ဒီးကုဒီး ဝၣ်ဖျိးဝဲဒီခိၣ်ဒီခိၣ်န့ၣ် မိၤဆိထးကၠီၣ်ဃၢ်ဝဲကဆီန့ၣ် ကဆီလၢအအီၣ်တၢ်အီၣ်တၢ်တစဲးန့ၣ်န့ၣ်နီၤ ဘှ့ၣ်ညီဝဲပြံၤနီၤ တဘျီန့ၣ် မိၤဆိထးကၠီၣ်ခးပိၢ်ဝဲကျိခးဝဲအီၤ ကဆီန့ၣ်ဒူယံၤလီၤမးဧၢနီၤ အဝဲသ့ၣ် အိၣ်လၢထံ ထံကျိဃၣ်န့ၣ်ထံး မ့မ့ၢ်မိၤဆိထးကၠီၣ်တဖၣ်တခိၣ် အိၣ်လၢထံကျိအကံၢ်သးတစဲး, တမ့ၢ်လၢထံခၢၣ်သးအံၤဘၣ်နီၤ, ဟဲပိာ်ခီဝဲထံတစဲးလံဒၣ်န့ၣ် ဘူးလၢဃၣ်န့ၣ်ထံးန့ၣ် အိၣ်လၢထံကျိဘၣ်. ကဆီဖးဒိၣ်ဟဲလီၤလူၤတဖီဝဲမိၤဆိထးကၠီၣ်န့ၣ်နီၤ, လူၤတဖီန့ၣ်တၢ်တဲဒၣ် ကမျိၤန့ၣ် ဒီးအမဲကဆူးန့ၣ် ကြဲအီၤမး မိၤဆိထးကၠီၣ်န့ၣ် ပြိမိၤဆိထးကၠီၣ်န့ၣ်န့ၣ် ဖျီတဆံခိၣ်လီၤမးလၢထံကျါပူၤန့ၣ် ပီၤနီၤ ကျိလီၤကွံာ်တၢ်လီၤကွံာ်လီၤမးဧၢနီၤ, တဘျီညါခးကျိတပိၢ်လၢၤဘၣ်. တဘျီန့ၣ် အဝဲကွံာ်ဂီၤမးကျိလၢအဝဲဒၣ် ဖါတခူၣ်အိၣ်န့ၣ်န့ၣ် မိၤဆိထးကၠီၣ်န့ၣ် ထုးထီၣ်ဒီးအံၤလီၤနၤ, ကျီဂီၤမးကဆီဒုန့ၣ် အကမျိၤန့ၣ် တဲာ်မးဖြးအံၤလီၤ ကဆီဖးတၢ်အံၤဒုန့ၣ်နီၤ, အဘျီကီးရၣ်န့ၣ်နီၤ, မၤတပ့ၢ်တပီလၢၤဘၣ်နီၤ, သွံၣ်လီၤပီၤယံၤဖဲန့ၣ် ဂုၤလီၤခံဒီး စံၣ်ထီၣ်ဝဲဒီး မ့ၢ်အဖိအမိၢ်တဆၢဒုနီၤ အိၣ်တဘျုးဒုနီၤ တၢ်န့ၣ် ပီၤလီၤသးခံဒီဖိလီၤဝဲ စံၣ်ထီၣ်ဝဲလၢကစၢၢ်ကျါကလိၤပၤန့ၣ် မိၤဆိထးကၠီၣ်တဲန့ၢ်ဝဲဖါတခူၣ်န့ၣ် ပကဘၣ်လူၤလီၤ အဝဲဒၣ်ကၠီထီၣ်ဝဲအကျိ တရူးဝဲဃဲၤဃဲၤထွါသူထီၣ်ဝဲနီၤ, လူၤဝဲဒၣ်ကဆီတဂီၢ်န့ၣ် ပကဘၣ်လူၤလၢအယံၤက့ၤဒီး အဝဲဒၣ်ထံကျိလီၤမး, အဝဲဒၣ်ဟဲက့ၤမး ကဟဲမၤဒုးထးအါထီၣ်ထံ မ့ၢ်အီၣ်တၢ် အီၣ်ဒၣ်လၢ အဝဲဒၣ် လဲၤအီၣ်ဒၣ်ဝဲလၢ အဝဲအိၣ်ယံၤဒီးထံကျိနီၤ, အီၣ်တၢ်အံၤနီၤ အီၣ်ခူၣ်ဝဲဝၣ်ဒီခိၣ်ဒီခိၣ်ဒီးထံကျိလီၤယွၤ ဒုးက့ၤဆှံဒီးကၢၢ်လၤတၢ်လၤနီၤ ဂဲၤဒီး အဂဲၤဒီးဟီၣ်ခိၣ်ဝဲနီၤ ကဆီတသ့နီၤ, ဝၣ်ဖျိးဝဲအခိၣ်အါခိၣ် 10 ခိၣ် 20 ခိၣ် 30 40 လီၤဒီး ကၢၢ်နၤလၢ်တလၢ်တံၢ်ဝဲထံကျိ အဝဲဒၣ်တဲဒၣ်လၢ မိၤဆိထးကၠီၣ်ဒီးဖါတခူၣ်န့ၣ် လူၤဝဲဒၣ်ကဆီတဂီၢ်အံၤနၤ, ကဆီတဂီၢ်အံၤနၤ စံၣ်မးယဲလီၤနီၤ, စံၣ်လူၤကိးဃာ်ကိးဃာ် လူၤကိးဃာ် လူၤကျီဒီးသ့ၣ်ကျီဒီးဝၣ်နီၤ ကျီသီၣ်ဝဲဒၣ်ဝၣ်န့ၣ် ကျီကျီကျီနီၤ ကဆီတသ့နၤ စံၣ်နၤ, စံၣ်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  ယံာ်လၢယံာ်လၢယံာ်လၢ ကဘၣ်တဘျုးမံၤလၢ်လံနီၤ စံၣ်တၢ်န့ၣ် မိၤဆိထးကၠီၣ်လူၤယံၤဝဲအီၤဒီးထံကျိန့ၣ် လဲၤဃုအီၣ်က့ၤဒၣ်ဒၣ်ဘီၣ်လၢအဂုၤအဂၤမး တဲဒ်မးနီၤ ဖဲန့ၣ် မိၤဆိထးကၠီၣ်န့ၣ် လီၤဘှံးထီၣ်ယံာ်လီၤနီၤ လီၤဘှံးလီၤဒုဒီး ပာ်လီၤသးလၢ ကဘၣ် အိၣ်ဘှံးအိၣ်သါဒီးဆိကမိၣ်ဝဲဒုဒီး ကရှဲယံာ်လီၤနီၤ ပာ်လီၤသးလၢမ့ၢ်ခါန့ၣ်ဒီး ကအိၣ်ဘှံးအိၣ်သါဝံၤဒီး ကက့ၤလီၤကဒါလီၤ. ဒီးတၢ်တဲဒၣ်လၢနီၤ မိၤဆိထးကၠီၣ်န့ၣ်န့ၣ်နီၤ အဝဲဒၣ် အိၣ်ဘှံးအိၣ်သါဒီး တၢ်တဲဒၣ်လၢပီၢ်လီၢ်ခံဒီး ဖါတခူၣ်နီၤ ပီၢ်ထီၣ်လိာ်သးခံဒီး မုၢ်န့ၣ်ဃံလီၤ မုၢ်ဟါထီၣ်လီၤကယီကယီလံနီၤ အဝဲသ့ၣ်လဲၤဝဲကယီကယီ ပိာ်ဝဲဒၣ်ဆၣ်ဖိကီၢ်ဖိအကျိၤလီၤ. ကဟဲက့ၤလီၤက့ၤဒၣ်ကယီကယီသု တၢ်န့ၣ်ဒွးဝဲနီၤ နာ်က့တဟဲက့ၤလီၤဝဲလၢထံကျိတရံးလၢၤဘၣ်နီၤ ထံကျိတရံးအီၤဒုးကျဲတညီခဲလၢာ်ဘၣ် ပိာ်ဝဲလၢဆၣ်ဖိကီၢ်ဖိကျိၤ ဟဲက့ၤလီၤဝဲန့ၣ် ကွၢ်ဝဲလၢမုၢ်ထီၣ်မုၢ်လီၤနုာ် ဒီးတၢ်တဲဒၣ်ဟဲက့ၤလီၤကယီကယီကယီဒီး ဟဲက့ၤလီၤဟဲက့ၤလီၤဒီး ထံၣ်မးလၢတဝီတဖျၢၣ်နီၤ တဝီတဖျၢၣ်အံၤဒုဒီး လီၤတိၢ်လီၤဆီမးက့လီၤနီၤ တဝီတဖျၢၣ်အံၤဒု ပှၤဘှ့ၣ်မးပြံနီၤ ပှၤတသီၣ်ပှၤတသဲ ဒီးမိၤဆိထးကၠီၣ်န့ၣ်ဒွးကက့ၤနုာ်လီၤမ့ၢ်အိၣ်ဘှံးအိၣ်သါလၢတဝီတဖျၢၣ်လီၤနီၤ အဝဲသ့ၣ်ဟဲက့ၤလီၤဟဲက့ၤလီၤဟဲက့ၤလီၤတုၤလၢတဝီပူၤဒီး တၢ်တဲဒၣ်လၢအဝဲထံၣ်မးလၢတဝီပူၤန့ၣ်နီၤ ပှၤတဝီပူၤစ့ၢ်န့ၣ်နီၤ အဝဲဒၣ် ကူတၢ်ကၤတၢ်န့ၣ် တဒ်သိးပှၤကညီမုၢ်ဆ့ၣ်မုၢ်ဂီၤဘၣ်နီၤ ကူကၤတၢ်သ့ၣ်လၢအူဝၣ်လၢအူလီၤနီၤ ပှၤကတဲဒ်သိးပှၤမံၤအပိၢ်ဧါနီၤ ဒီးတုၤဒီးအဝဲဒၣ်နါဒ့ဖး နါဒ့ဒီးနၢ်ကုဖးလဲၣ်ဖးလဲၣ်နီၤ တုၤဒီးအဝဲဒၣ်တၢ်မဲ ကဆီမဲလၢအဝဲဒၣ်နၢ်လိၤလံၤဒီး ဟ့ၣ် sorry ကဆီမဲဝဲလဲၤထီၣ်မဲလၢအနၢ်လိၤလံၤဒီးတၢ်မဲ တၢ်မဲမ့ၢ်ခ့ယုၢ်မဲအဘိသိမဲတဲတဘၣ်ဘၣ်နီၤ လံၤဃာ်ဝဲနီၤ အိၣ်ဘှ့ၣ်တူၢ်နီၤ တဂၤတဂၤန့ၣ်နီၤ အိၣ်ဘှ့ၣ်ယၤန့ၣ်ဆၢထၢၣ်ဝးတရံး ဒီးကွၢ်တၢ်တဂၤတဂၤနီၤ ဆၢထၢၣ်ဝးတရံးတဝီပူၤနီၤ တဝီတဖျၢၣ်နီၤဒီးဟံၣ်န့ၣ် အိၣ်ဝဲဒၣ်ဝးကဝီၤကျီၤ ဒီးတၢ်တဲတၢ်ဒူတဝီဖိစ့ၢ်နီၤ ဖိသၣ်ဂ့ၤသးပှၢ်ဂ့ၤ ပိာ်မုၣ်ဂ့ၤပိာ်မၢၤဂ့ၤနီၤ ကူတၢ်ကၤတၢ်တဘံၣ်တဘၢဘၣ်နီၤ ကၤတၢ်တၢ်လၢ အဝဲဒၣ် ကၤတၢ်သ့ၣ်လၢအူဝၣ်လၢအူလီၤ တဲတမံၤတၢ်ကတိၤလၢနီၤ အဝဲဒၣ် အကူအကၤန့ၣ် အါတက့ၢ်ပှၤထ့န့ၢ်ဝဲလၢဝၣ်ယၤနီၤ အဝဲသ့ၣ်ဆၢထၢၣ်မၤဝဲတဂၤတဂၤ ဆၢထၢၣ်ဝးကဝီၤကျီၤ ဆၢထၢၣ်ကွၢ်တၢ်ယၤတဂၤတဂၤနီၤ တမ့ၢ်ကွၢ်လီၤသးယံာ်ဘၣ်တၢ်န့ၣ် ကွၢ်ထီၣ်ဝဲမူခိၣ်တဂၤတဂၤန့ၣ် ဒီးမိၤဆိထးကၠီၣ်ဒီးဖါတခူၣ်န့ၣ် ယၤတဘၣ်ဘၣ်နီၤ တၢ်အံၤဒုးဟဲက့ၤ တၢ်အံၤဒုးဆိကမိၣ်ကဟဲက့ၤ မ့ၢ်အိၣ်ဘှံးအိၣ်သါဖဲအံၤ ဖီတ့အီၤလၢဒူဖိတဝီဖိအဟံၣ်ဒီးနီၤ ပက အဝဲဒၣ်ဟဲက့ၤအိၣ်ဘှံးအိၣ်သါဖဲအံၤဒီး မၤတၢ်အံၤ ဖါတခူၣ်ပျံၤထီၣ်ဒၣ်ဝဲနီၤ မိၤဆိထးကၠီၣ်န့ၣ်တဲတၢ်တထံၣ်ဘူးနီတဘျီဘၣ် တၢ်ဟဲဒၣ်အံၤဖးယံာ်လံနီၤ ဟဲဃုအီၣ်ဃုအီၣ်လၢညါဒီး တတုၤယၤနီတဘျီနီၤ တၢ်ပှၤအိၣ်စှၤလီၤယၤန့ၣ် ဟးဃုအီၣ်ဘၣ်တၢ်တယံာ်ဘၣ် ဖဲန့ၣ်တကၠိဖိဒၣ်တၢ်ဒ့ မုၢ်ဒ့ဟါလီၤလါကပီၤနီၤ တၢ်ဒ့ဘှ့ၣ်ထီၣ် ဒီးတဝီဖိစ့ၢ်အိၣ်ယၤလီၤနီၤ မိၤဆိထးကၠီၣ်ဒီးဖါတခူၣ်ကွၢ်ထံတၢ်ယဲလီၤနီၤ ပှၤဆၢထူတဂဲၤလီၤဒီး ကက့ၤဒီးကက့ၤကကီ ကလဲၤဒီးကလဲၤကကီနီၤ အဝဲထံၣ်တၢ်ကဲလီၤ တၢ်တဲဒၣ်လါဒီးကပီၤလီၤ ကပီၤလီၤ ကပီၤလါကပီၤဝဲပှဲၤတဝီလီၤန့ၣ် ဒ ဖိတဝီဖိဆၢန့ၣ်နီၤ တကၠိၢ်ဖိန့ၣ်နီၤ အခိၣ်သၣ်ခံန့ၣ် လိၤဝဲက့ၤလၢမိၤဆိထးကၠီၣ်တဖၣ်တကူၣ်န့ၣ် ဃၣ်ဝဲအခိၣ်ဖဲန့ၣ် ပြူၤ လိၤက့ၤဝဲလီၤန့ၣ်နီၤ အဝဲသ့ၣ်ကိးပသူထီၣ်ဝဲနၤ, ကိးပသူထီၣ်ဝဲ ကိးထီၣ်ဒီဖှဲးန့ၣ်န့ၣ်, ဒီးမိၤဆိထးကၠီၣ်ယၤတဘၣ်အံၤနီၤ, ဒီးဖါတခူယၤတဘၣ် အဝဲတဲဒၣ်တဝဲန့ၣ်န့ၣ် ဟ့ၣ်ဒိၣ်ဖုသ့ၣ် သုမၤမနုၤလဲၣ်နီၤ သုတၢ်ရဲၣ်တၢ်ကျဲၤ သုမၤဘူၣ်မၤပှဲၤမံၤဟါနီၤ, အဝဲသ့ၣ်ကိးထီၣ်ယဲလီၤ ဒူဖိတဝီဖိန့ၣ် ကိးထီၣ်ဝဲဒီဖှဲးန့ၣ်, ကိးထီၣ်တၢ်မုၢ်ဘၣ်တဆၢနၤ ကိးထီၣ်ဖိသၣ်တဆၢနၤ ကိးထီၣ်နီၤ, ပှၤတဝီဖိနာ်က့ဖဲန့ၣ်တဆၢန့ၣ်နီၤ ပိာ်ခွါနီၤနီၤ ဒိၣ်တၢ်ဘၣ်ဒုဘၣ်ဒ့ အိၣ်ဒီးဘီဒီးနးယ့ၢ်လီၤသုတဘျီနီၤ ထုးထီၣ်ဝဲအဘီနၤန့ၣ်, ကလူၤဆဲးသံဝဲမိၤဆိထးကၠီၣ်တဖၣ်တကူၣ်ဒီး မိၤဆိထးကၠီၣ်တဖၣ်တကူၣ်ဒီး အဝဲဒၣ်ကျိပာ်ယ့ၢ်လီၤနီၤ ပှၤတဆၢန့ၣ်မးကျိတအိၣ်ဘၣ် အိၣ်လၢချံလၢဘီ နတမၤဘၣ်နီၤ, ဒွးဝဲဒၣ်ပှၤဒူဖိတဝီဖိလီၤ တမ့ၢ်ပှၤအၢပှၤသီဘၣ်, တမ့ၢ်ပှၤအၢပှၤသီပှၤနါစံၣ်နါစၢၤယ့ၢ်ဘၣ်နီၤ ပှၤမံၤလၢသုနီၤ, ပှၤတဝီဖိလၢသုနီၤ ဆိကမိၣ်ပှၤကညီယ့ၢ်လၢသု အတၢ်လူၤဝဲအီၤန့ၣ်နီၤ တၢ်ကူယံၤဝဲလၢဘီနၤအံၤ အတၢ်ကဘၣ်ဃီ, အဝဲဒၣ်ဖါတခူအီၤဒီးမိၤဆိထးကၠီၣ်န့ၣ် ဘျးဝဲဖါတခူခီၣ်ဒီးဖါတခူန့ၣ် လီၤဃံၤဝဲန့ၣ် ဘီတဘၣ်ဘၣ်, ဝ့ၢ်တဘျီန့ၣ်ပာ်လီၤသးဒီးတညီလၢၤဘၣ် ဘၣ်စံၣ်လီၤ, အဝဲသ့ၣ်ခံဂၤန့ၣ် စံၣ်ဝဲနီၤ, စံၣ်လီၤတၢ်တဂီၢ်န့ၣ်နီၤ မ့မ့ၢ်လၢအပိာ်ခွါညါပှၢ်ညါ ကၢ်ဂံၢ်ပှဲၤဘၣ်ပှဲၤတဆၢ ဟဲလူၤဝဲမိၤဆိထးကၠီၣ်ဒီးဖါတခူဒီဖှဲးလီၤနီၤ မ့ၢ်ပိာ်မုၣ်ဒီးဖိသၣ်တဆၢနီၤဒီး လူၤတၢ်တကုာ်ဒီး အိၣ်တ့ၢ်ဒီးက့ၤကဒါလၢတဝီ, တၢ်တဲမိၤဆိထးကၠီၣ်ဒီးဖါတခူန့ၣ် စံၣ်လီၤနီၤ ပှၤပျံၤတၢ်ဖုးတၢ်ပှၤတၢ်လၢနပျံၤတၢ်ယါနစံၣ်ဆူၣ်လီၤ, မ့ၢ်အဝဲသ့ၣ်မ့ၢ်ခးလၢကျိဒီးကဘၣ်တဘျုးဂၤနီၤ တခးဝဲက့ဘၣ်, သးတအိၣ်က့ဘၣ်ခးဝဲနီၤ, တဲဖါတခူန့ၣ် ခးတဂ့ၤနီၤ ဘၣ်တဘၣ်ပှၤတဝီလီၤနီၤ တဝီလၢတထံၣ်ညီနုၢ်ပှၤဟဲဘၣ်, ဒီးကဆိကမိၣ်ဘၣ်ဖုးမိၤဆိထးကၠီၣ်ဒီးဖါတခူလၢပှၤအၢပှၤသီဒီးကလူၤဝဲလီၤ ဆိကမိၣ်, စံၣ်ခိၣ်ကီၢ်တဲတၢ်ကီကီ ကသါအိၣ်ကသါဟဲန့ၣ်, စံၣ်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 လီၤ တၢ်တဲဒၣ်လၢ တၢ်မးလၢနိၣ်ဖးလဲၢ်တဘ့ၣ်န့ၣ် တပြံဘၣ်ခဲဆှံလီၤနိၣ်ဘ့ၣ်နီၤ, အဝဲဒၣ် တယူၤဝဲဘၣ် နိၣ်တဘ့ၣ်န့ၣ် အိၣ်ဂၢၢ်တပၢၢ်ခဲဆှံလီၤန့ၣ် ကျဲဂၤတအိၣ်ဘၣ်နီၤ ကတၢၢ်လံဒီးတၢ်စံၣ်န့ၣ်, အဝဲဒၣ်မိၤဆိထးကၠီၣ်ဒီးဖါတခူန့ၣ် ဖုလီၤဖဲနိၣ်ဝဲန့ၣ်နီၤ ဖုလီၤပှီၢ်ဝဲထံနၤ, ဝ့ၢ် မ့ၢ်တုၤလၢနိၣ်တဘ့ၣ်လီၤဒုး တၢ်တဂီၢ်န့ၣ်နီၤ, ဖဲပှၤ ကိးလၢပှၤမံၤတဝီနီၤ တဝီ တဝီလံၣ်ထီဃံနီၤ, တၢ်တဖျၢၣ်န့ၣ်မ့ၢ်နီၤ, အဝဲဒၣ်တုၤဝဲထံကျိဘျီ အမဲာ်သၣ်ထီၣ်ဃုာ်ပျံၤတၢ်နၤဧၢနီၤ, အဝဲကဲစံၣ်ထီၣ်က့ၤကၠီၣ်နၤဧၢ, အဝဲသ့ၣ်တဲတၢ်သီဒ်သိးကစၢ်ကျိာ်န့ၣ် ယံာ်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 န့ၣ် ဝဲဒၣ် ပျံၤတၢ်နၤဧၢနီၤ, တုၤဝဲ အဝဲဒၣ်နိၣ်တဖျၢၣ်လီၤန့ၣ် တဘူၣ်လၢၤဘၣ် လဲၤတဘူၣ်လၢၤဘၣ် မ့ၢ်လၢ မိၤဆိထးကၠီၣ်ဒီးဖါတခူအဒွဲဒီး ပပှီၢ်လီၤထံဖဲဒုး အဝဲဒၣ်မ့ၢ်ဟဲလူၤဘၣ်ဒီးကွံာ်ဘၣ်လၢဘီခးဝဲလၢချံဒီး ဘၣ်ဝဲသုနီၤ ပှီၢ်လီၤထံဖဲနီၤ, တၢ်အံၤဒီး နပှီၢ်ထံလဲၤတချံဝဲစံၣ်လၢခီၣ်ဒီးပှၤဟဲတုၤလီၤဒီးနီၤ, အဝဲတုၤလၢမိၤဆိထးကၠီၣ်ဒီးဖါတခူန့ၣ် ဖုလီၤထံကျါ တၢ်တဂီၢ်န့ၣ် ပျံၤတၢ်နၤဧၢနီၤ, စံၣ်တၢ်န့ၣ်အိၣ်ဖးယံၤဖိညါ, တၢ်တဂီၢ်န့ၣ် ကဲစံၣ်ကၠီၣ်နီၤလီၤ ဒ်သိးအပျံၤတၢ်ဖုးတၢ်နီၤ ထံၣ်တၢ်မနုၤမနုၤဧါ မိၤဆိထးကၠီၣ်ဒီးဖါတခူန့ၣ် တီၤတဘၣ်ဘၣ် က့ၤတဘူၣ်လၢၤဘၣ် တဝီပၤန့ၣ် အဝဲသ့ၣ်ဒွဲကပီၢ်ဝး ကပီၢ်ဃီနိၣ်ဖျဲၣ်လၢန့ၣ်ပၤ, ကွၢ်ဝဲလၢဝၢ်ဘးခီနီၤ ဖးလဲၢ်ညါ, ကဘၣ်လၢပှီၢ်ဝဲကဘၣ်တဘ့ၣ်န့ၣ် ကတုၤဃီလၢဝၢ်ဘးခီဒီးက့ၤလီၤလၢန့ၣ်ပၤလီၤ. အကွၢ်ပှီၢ်တကုဒီးလီၤဂာ်တၢ်တခါနီၤ လၢထံကျါလီၤဂာ်သ့ၣ်ဖူဖးဒိၣ်သူယုၢ်တဖုန့ၣ်န့ၣ် တူၢ်ရဲၣ်ဂီၤသးန့ၣ် တုၤလၢဝၢ်န့ၣ်, အါ မိၤဆိထးကၠီၣ်န့ၣ် တဲဒၣ် ပကလဲၤဂာ်က့ၤသ့ၣ်ဖူတဖုန့ၣ်, ပကလဲၤဂာ်သ့ၣ်ဖူတဖုန့ၣ်, အဝဲဒၣ် သ့ၣ်ဖူတဖုပကလဲၤဂာ်ဒီး ပပှီၢ်တကဲလၢၤဘၣ် ပကလဲၤထီၣ်လၢအခိၣ်ဒီး ပကက့ၤဃီၤလၢန့ၣ်ပၤန့ၣ်, ဖါတခူတဲဒၣ်မိၤဆိန့ၣ်ဘျဲၣ် ပှီၢ်ဃီလၢန့ၣ်ပၤန့ၣ်, ပှီၢ်ဝဲနီၤ မုၢ်ဟါလီၤယံာ်လံတဘျီန့ၣ်နီၤ နာ်က့လါကပီၤလီၤ ကွၢ်သ့ၣ်ဖူတဖုတပြံဘၣ်, သ့ၣ်ဖူတဖုဒုးဘၣ်ဒီး အဝဲဒၣ်ကဘၣ်ညါတဖိးဃုပှၢ်သံန့ၣ်န့ၣ် ကဘၣ်ခံဖိးသၢဖိးညါ ဝဲပှီၢ်ဝဲ, ပှီၢ်ဝဲလဲၤဘူးဒီးဘူးဒီးဘူးဒီးသ့ၣ်ဖူတဖုထိၣ်လီၤစုၣ်သးပျုၢ်နီၤ လီၤလၢထံကျါန့ၣ်ဝဲ မိၤဆိထးကၠီၣ်ဒီးဖါတခူဖုလံနၤဧၢနီၤ တၢ်တခါတမ့ၢ်သ့ၣ်ဖူဘၣ်နီၤ, ဝဲအဝဲသ့ၣ်ပျံၤတၢ်န့ၣ်နီၤ လ့ၣ်အိၣ်တတီၢ်နိၣ်အခၢၣ်သးတကဲနီၤ ကလဲၤလၢမဲာ်ညါဒီးကကီက့လၢလီၢ်ခံတကကီနီၤ, အဂ့ၢ်ဒ်အံၤနီၤ ပှၤတဝီဖိဆၢန့ၣ်န့ၣ် အဝဲသ့ၣ်သ့ၣ်ညါနိၣ်တနိၣ်အံၤအဂ့ၢ်မ့ၢ်နီၤ နိၣ်တနိၣ်အံၤန့ၣ် အိၣ်ဝဲဒၣ်ဒီး တၢ်ကီတၢ်ခဲတၢ်လီၤပျံၤလီၤဖုးလီၤ နမ့ၢ်ဟဲတုၤန့ၣ်, ဖဲန့ၣ်မိၤဆိထးကၠီၣ်ဒီးဖါတခူန့ၣ် ပျံၤတၢ်ဒီး အဝဲသ့ၣ်မၤဃူထံပှီၢ်ထံအါအါမးတဘူၣ်လၢၤဘၣ်နီၤ, လဲၤက့ၤဝဲကယီကယီနီၤ, ကယီကယီကယီလီၤန့ၣ် တၢ်တဲဒၣ်လၢ အဝဲဒၣ် လဲၤကယီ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 လီၤန့ၣ် မိၤဆိထးကၠီၣ်ဒီးဖါတခူန့ၣ်နီၤ တဲလီၤတၢ်နီၤ, အဝဲဒၣ် မိၤဆိထးကၠီၣ်န့ၣ်တဲန့ၣ်ဖါတခူန့ၣ်နီၤ ပှီၢ်ဃီဝဲန့ၣ်လိၤလိၤန့ၣ်နီၤ ပှီၢ်ဃီလိၤလိၤတုၤဃီလၢဝၢ်န့ၣ်, သးဝဲသးကယူၤလီၤထံနီၤ တၢ်မ့ၢ်တမံၤတမံၤသးကယူၤလီၤကွၢ်သးမ့ၢ်တၢ်မနုၤလဲၣ်မ့ၢ်တၢ်တခါအံၤ, ဒီးဖါတခူန့ၣ် ပှီၢ်ဝဲနီၤ ယူၤဃီဝဲရူဒီး တမ့ၢ်လၢပှီၢ်ဝဲသီၣ်ဒိၣ်ဒိၣ်အံၤဘၣ်နီၤ ဝါဃီဝဲထံယူၤဝဲရူဒီး ဖါတခူယူၤဃီဝဲန့ၣ် ပှီၢ်ဃီဝဲန့ၣ် မိၤဆၢထးကၠီၣ်န့ၣ် အဝဲထိၣ်လီၤစုၣ်လီၤဝဲအသးပျိနီၤ, ကွၢ်ဝဲဒၣ်လၢနိၣ်တနိၣ်အခံဒါနီၤ, ဖးယီၢ်ညါနီၤ နိၣ်တနိၣ်န့ၣ်နီၤ, တၢ်ခံဆွံန့ၣ်နီၤ, ကွၢ်ဝဲဒၣ် အုဖးဒိၣ်တဘိဒီးအမဲာ်ချံနီၤ ကပီၤမး အဝဲဒၣ်ဘီဃးအယုၢ်ကျါနီၤ လၢတၢ်ခံဒါန့ၣ်နီၤ, အဝဲဒၣ်ဝံကျီလီၤသးလၢထံခံဒါနီၤ, ကွၢ်ထီၣ်ဝဲဒၣ် အဝဲဒၣ်မိၤဆိထးကၠီၣ်ဒီးဖါတခူၣ်န့ၣ် ဃဲဃဲနီၤ, နာ်က့အီၤဒ်န့ၣ် အဝဲဒၣ်ဖါတခူၣ်ပီၢ်ဃီၤတၢ်အဃိန့ၣ် တၢ်တဲဒၣ်လၢထံကျိနိၣ်တနိၣ်အီၤဒီးခဲယုၢ်အဃိန့ၣ် သ့ၣ်ဖိဝၣ်ဖိသ့ၣ်ကုဝၣ်ကုအိၣ်ယံၤနီၤ, နဘၣ်လဲၤကယီကယီန့ၣ် အဝဲဒၣ်တထံၣ်လၢမိၤဆိထးကၠီၣ်ဘၣ်, မိၤဆိထးကၠီၣ်န့ၣ် အိၣ်ဂၢၢ်က့ၤဒီးဆိကမိၣ်လၢတၢ်တပူၤတၢ်တပှၤလီၤနီၤ, ဘၣ်ဆၣ်ဒီးအမဲာ်ချံခံဒိၣ်န့ၣ် လူၤဃီၤဝဲလၢဖါတခူၣ်နီၤ, ဖါတခူၣ်လဲၣ်န့ၣ် အဝဲဒၣ်ဂုၢ်တဘိန့ၣ် လ့ၣ်ထီၣ်မးအပျ့ၤကယီကယီ, ဂီၢ်နုာ်က့ၤအပျ့ၤ လ့ၣ်ထီၣ်ကယီကယီ ဂီၢ်နုာ်က့ၤပျ့ၤဒီး ဆ့ၣ်ဝဲလၢကီးတဖိဒီး အဝဲဒၣ်အ့ၣ်အီၣ်ဧါ ယူၢ်က့ၤယၤဖါတခူၣ်ဧါသ့နီၤ, အဝဲဒၣ်ကတဖိထီၣ်လီၤနီၤ, တၢ်တပြံဘၣ်တၢ်တဘိအံၤနီၤ, တၢ်အိၣ်ထံကျါစုၣ်လိာ်သး ဖးဒိၣ်တဘိဘၣ်တဖီဃုခံဖီဃုသၢဖီဃုဒီးနီၤ, တၢ်မ့ၢ်အီၤဒ်န့ၣ် အဝဲဒၣ်အဒိၣ်န့ၣ် စံးဒၣ်န့ၣ် နီၢ်ဖိမံၤဖိတၢ်မနုၤထီၣ်လၢအလိၤယဲၢ်နီၤ, အဝဲခဲအံၤန့ၣ် က့ၤဝံကျီလီၤသးလၢတၢ်ထံခံဒါဒီးအမဲာ်ချံန့ၣ်လိၤလၢဖါတခူၣ်လီၤနီၤ, ကကၠိဝဲလီၤနီၤ, အဝဲဆ့ၣ်ဝဲလံနီၤ ကတီၤသးလၢကယၤထီၣ်လီၤ, ဖဲန့ၣ်န့ၣ် မိၤဆိထးကၠီၣ်န့ၣ်ဒုး ထူထီၣ်ဝဲဒၣ်အဒီအံၤလီၤနီၤ, ဒီဒုးဒီဖးဒိၣ်ဒီအ့ၣ်ဆွဲယဲၢ်လီၤနီၤ, ကျီကဆီမုၢ်ကတဘ့ၣ်န့ၣ်မး ဒီနးဖးဒိၣ်န့ၣ်, ဂုၢ်တဘိန့ၣ် တဖိထီၣ်ဝဲနၤတဲတဲ, တဖိထီၣ်ဝဲရီန့ၣ်န့ၣ် ဖဲမိၤဆိထးကၠီၣ်န့ၣ်ယူၤလီၤ, ယူၤဂီၤနီၤ, အဝဲဒၣ်ဂုၢ်ဒီးဖါတခူၣ်န့ၣ်န့ၣ် ကတိၤလိာ်သးဂုၢ်န့ၣ် ကယၤဖါတခူၣ်န့ၣ် မိၤဆိထးကၠီၣ်လဲၤလၢအဘၢၣ်စၢၤနီၤ, ပသဲးဝဲဒၣ်ဂုၢ်ဖးဒိၣ်တဘိန့ၣ် အကိာ်ယုၢ်ဘိဒီးအကိာ်ယုၢ်ဘိန့ၣ် ရဲၣ်နီၤ, တဘျီန့ၣ် ဂုၢ်တဘိနာ်က့တပျံၤတ့ၢ် တအုးထီၣ်ဝဲအသးန့ၣ်နီၤ, ငွဲၣ်လီၤဝဲဟူးဝဲဒီတဘိန့ၣ်နီၤ ဂဲၤပျုၢ်ဂဲၤစးပူၤပာ်ပူၤပာ်ဖဲနီၤ နကွၢ်နိၣ်တနိၣ်န့ၣ် တၢ်တဲဒၣ်န့ၣ်, တၢ်သွံၣ်ထီၣ်ဝဲတတီၢ်အဘၢၣ်စၢၤန့ၣ်နီၤ တၢ်သွံၣ်ပြါပြါဂုၢ်တဘိန့ၣ် အသွံၣ်မးပြါပှဲၤနိၣ်တနိၣ်န့ၣ်နီၤ, တဘျီန့ၣ်န့ၣ်တၢ်နီၤ ဖါတခူၣ်န့ၣ်န့ၣ် ပျံၤတၢ်ဖုးတၢ်နီၤ ဂုၢ်တဘိန့ၣ်ဒုး သွံၣ်ယွၤဝဲတမီၢ်န့ၣ်နီၤ, တကၠိလီၤမိၤဆိထးကၠီၣ်ဒီးဖါတခူၣ်န့ၣ်နီၤ ပီၢ်ဝဲထံခံဂၤန့ၣ်, ပီၢ်ထံန့ၣ်နီၤ ဂုၢ်တဘိန့ၣ်မးတသံဘၣ်နီၤ သွံၣ်ထီၣ်ဝဲပှဲၤန့ၣ်နီၤ, သူၣ်အ့န့ၢ်သးအ့န့ၢ်ဘျီန့ၣ် ဂဲၤပျုၢ်ဝဲဖဲနိၣ်ပူၤန့ၣ် လူၤဝဲမိၤဆိထးကၠီၣ်ဒီး အဝဲဒၣ်ဖါတခူၣ်နီၤ ဘျီန့ၣ်ပှၤ မိၤဆိထးကၠီၣ်ဒီးဖါတခူၣ်ဒုးနီၤ တုၤကီးဝဲလၢထံနံၤ ပီၢ်တုၤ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 ဒီးဂုၢ်တဘိနာ်က့ မီဝဲခိၣ်ဖးထီနီၤ, ပှၤတၢ်တဲဒၣ်ဝဲဒၣ်မိၤဆိထးကၠီၣ်ဒီးဖါတခူၣ်နာ်က့နီၤ ကၠါယံၤလီၤနၤနီၤ, တဘျီအံၤဒုးဒီး မ့ၢ်စံၣ်တၢ်လဲၤက့ၤဖျဲၣ်ဘၣ်လဲၣ်နီၤ, မ့ၢ်လဲၤလိၤလၢတဝီဧါ မ့ၢ်လဲၤလိၤလၢထံကျိ တဝီထံကျိတဘိန့ၣ် မ့ၢ်လဲၤယံၤဒီးတဝီဧါ မ့ၢ်လဲၤလိၤက့ၤလၢကဆီဒူၣ်န့ၣ် မ့ၢ်လဲၤလိၤက့ၤလၢ အဝဲဒၣ် ပှၤမ့ၤတဝီဒုးတကွၢ်လၢၤဘၣ် တၢ်ခံးနီၤ ကၠံလီၤဝဲန့ၣ်, ကၠံလီၤန့ၣ် ဂုၢ်တဘိန့ၣ်ဒုးဒီးဂဲၤပျုၢ်ဂဲၤစးလူၤဝဲဒၣ်န့ၣ်နီၤ အကိာ်ယုၢ်အီၤဒုးသွံၣ်ထီထီန့ၣ်နီၤ, တၢ်အဘ့ၣ်တီၢ်ယဲၢ်နီၤ နာ်က့တတီၢ်ဝဲအကိာ်ယုၢ်ဘိခီၣ်ထံးအါဒုးနီၤ, အဝဲဒၣ်မိၤဆိထးကၠီၣ်န့ၣ်ဒုး ကျၢၤဒၣ်ယဲၢ်လီၤနီၤ, အဝဲဒၣ် မ့မ့ၢ်လၢအချၢဘၣ်ဒုးတညီဘၣ် ဘၣ်မၤလၢအဝဲဒၣ်အခါဒီးလၢ်ဘၣ်လီၤ, အဝဲဒၣ်လူၤတၢ်န့ၣ် ဂဲၤပျုၢ်ဂဲၤဆါတၢ်တဲဝဲဒၣ် အဝဲဒၣ် သ့ၣ်လီၤတကူၣ်ဝၣ်လီၤတကူၣ် သ့ၣ်ကၢ်ဝၣ်ကၢ်မးက့လီၤနီၤ အဝဲဒၣ်လူၤဝဲဒၣ် မိၤဆိထးကၠီၣ်ဒီးဖါတခူၣ်န့ၣ် လူၤဝဲတဘျီန့ၣ်န့ၣ်နီၤ ပှၤတၢ်တဲမိၤဆိထးကၠီၣ်ဒီးဖါတခူၣ်ဒုးနီၤ အဝဲဒၣ် ပုၢ်ဘ့ၣ်ဟုသးတၢ်မနုၤမတၤဒုးအိၣ်လၢၤဘၣ် နီတမံၤလၢၤဘၣ်, အိၣ်တ့ၢ်ဒၣ်ထၢၣ်တဂၤတဖျၢၣ်ဒီးဒီတဂၤတဘ့ၣ်ဒီးကျိတဂၤတခူၣ်လီၤ ထၢၣ်အီၤဒုးအိၣ်ဒီးကျိချံပှၤသၣ်တနီၤနီၤ, ဒီး ဂုၢ်တဘိန့ၣ်လူၤနီၤ မိၤဆိထးကၠီၣ်ဒီးဖါတခူၣ်န့ၣ် စံၣ်ပှၢ်လီၤဘှံးန့ၣ်နီၤ တၢ်အံၤဒုး ပှၤခံဂၤပှၤဖးဖျဲၣ်အံၤနီၤ တၢ်လၢပှၤတဲပှၤပျံၤတၢ်ယဲပှၤစံၣ်ဆူၣ် ပှၤစံၣ်ဒုးမ့ၢ်စံၣ်ယံၤဒုးကလီၤဘှံးလီၤနၤနီၤ တၢ်တဘိဒုးအသးဒိၣ်ဒီးကန့ၣ်ဒုးတလီၤဘှံးဘၣ်န့ၣ် အသးဆူၣ်အသွံၣ်ဆူၣ်မးနီၤ, ဒွဲဒုးကစံၣ်အိၣ်ခူသူၣ်လီၤနီၤ အဝဲသ့ၣ်စံၣ်အိၣ်ခူသူၣ်ဝဲဒၣ် ဖဲန့ၣ်သ့ၣ်ကၢ်ဝၣ်ကၢ်ကျါတနီၤန့ၣ်နီၤ, အဂံၢ်အဂဲၤဖျိးထီၣ်သးဒီး အလီၤဟိဟီၣ်ခိၣ်အပူၤန့ၣ်န့ၣ် ဖဲဂုၢ်တဘိန့ၣ် ဘျိၣ်ဝ့ၤဘျိၣ်ဝီၤန့ၣ်, အဝဲသ့ၣ်စံၣ်ထီထီစံၣ်လီၤလီၤ စံၣ်က့ၤလီၢ်ခံစံၣ်က့ၤမဲာ်ညါဒီး အိၣ်ခူသူၣ်ဝဲဒၣ်တတီၤဖဲ သ့ၣ်ဖးဒိၣ်တခိၣ် အဝဲဒၣ်အဖီလာ်ကၢ်အလီၢ် အဂံၢ်ဖျိးထီၣ်သးအလီၢ်အပူၤန့ၣ်န့ၣ် အဝဲသ့ၣ်ခံဂၤန့ၣ် ဆ့ၣ်နီၤကသါမး ကစုဒုးကသါသီမးတဘူၣ်ဘၣ်နီၤ, ကသါဝဲဒၣ် တၢ်တဲဝဲဒၣ်တကၠိၢ်မးကသါတထံၣ်, တကၠိၢ်မးကသါတထံၣ်နီၤ, ဒီးဂုၢ်တဘိန့ၣ်ဒုး သးဒိၣ်ဝဲဒၣ်နီၤ, ဘၣ်ဆၣ်ဒီးနီၤ တုၤလၢမုၢ်ဝါ အဝဲဒၣ်အိၣ်ယၤန့ၣ် ဂုၢ်တဘိန့ၣ် လူၤဃုလူၤဃုတၢ်လီၤ သွံၣ်ယွၤရုၢ်ရုၢ်လီၤ, ဒီးတၢ်တဲလၢမုၢ်ဝါတဘျီန့ၣ်နီၤ အဝဲဒၣ်မိၤဆိထးကၠီၣ်ကနၣ်တၢ်ဘှ့ၣ်မးနီၤ မုၢ်ဝါဒီးတၢ်ဘှ့ၣ်မးနီၤ ကွၢ်ဒုးနီၤ အဝဲဒၣ်သ့ၣ်ဒုးလၢလီၢ်ခံအမဲာ်ညါတကိးပှၤန့ၣ်ဒုးဘျ့ၣ်မးဒီဒူၣ်နီၤ, ဒီးဂုၢ်တဘိန့ၣ် အကျိၤဒုးလွဲၤကံထီၣ်ယံၤနီၤ ဃုဝဲမိၤဆိထးကၠီၣ်ဒီးဖါတခူၣ်အသး, ဒီးတၢ်တဲဒၣ် တၢ်ဘှ့ၣ်တၢ်ဘိၣ်မးနီၤ အဝဲသ့ၣ်ဒွးဝဲဒုး ဒ်လဲၣ်ဒ်လဲၣ် ဘၣ်လဲၤကွၢ်ကွၢ်နီၤ ဘၣ်ပာ်ကၢထီၣ်ခံဘၣ်ဖျိးလီၤ. ဒီးပီဝဲဒၣ်ဂုၢ်တဘိန့ၣ် အသွံၣ်ယွၤလၢအလီၢ်န့ၣ်နီၤ. ဒီးဂုၢ်တဘိန့ၣ် အသွံၣ်ယွၤလၢအလီၢ်န့ၣ် လဲၤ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 ဝဲဒီး ဂုၢ်တဘိန့ၣ်သံဝဲလၢဝဲဒၣ်သ့ၣ်ကျါဝၣ်ကျါနီၤ. တၢ်တဲဒၣ်သွံၣ်ယွၤအါတလၢဒီးသံယ့ၢ်လီၤနီၤ. တၢ်တခုၣ်ဒီးကယီကယီလံ တၢ်ချံၣ်ယ့ၢ်နီၤ. အဝဲဒၣ်တိၢ်ခိၣ်ဒီးသွံၣ်ကိၢ်ထံကိၢ်ဒီးလူၤဝဲဒၣ်နီၤ ဘၣ်ဆၣ်သနာ်က့ဒီး အသွံၣ်ယွၤအါဒီးသံဝဲလီၤနီၤ. သံဝဲတဘျီန့ၣ် မိကၠိထးကၠီၣ်ဒီးဖါတခိၣ်န့ၣ်နီၤ ပှၤ ယၤတၢ်ကီၢ်နီၤ တၢ်အံၤဒုး ပကဘၣ်လဲၤက့ၤဘျဲၣ်နီၤ ကွၢ်မုၢ်ထီၣ်တဘၣ်မုၢ်နုာ်တဘၣ်လၢၤဘၣ်တဲ အဝဲဒၣ်လဲၤဝဲတၢ်လီၢ်ဝဲန့ၣ် ယံာ်မးလံနီၤ တၢ်လီၢ်စဲတၢ်လီၤတူၢ်တၢ်လီၤဆီမးနီၤ. ဒ်လဲၣ်ဒ်လဲၣ်ဒုးဒီး အဝဲဒၣ်ကဘၣ်လူၤပျးက့ၤဝဲဒၣ် ကဘၣ်ဃုဝဲဒၣ် ထံကျိတဘိန့ၣ်နီၤ. အဝဲဒၣ်ထံကျိတဘိန့ၣ်ဒီး ကဘၣ်က့ၤလီၤက့ၤလၢတဝီသ့ ဆိကမိၣ်ယါန့ၣ်နီၤ. ဘၣ်ဆၣ်သနာ်က့ဒီး အဝဲသ့ၣ် တၢ်အီၣ်တၢ်အီသ့ၣ်မးတအိၣ်လၢၤဘၣ်ဒီး ဘုဘ့ၣ်ဟုသးတအိၣ်လၢၤဘၣ်ဒီး ဘၣ်ဃုအီၣ်ဃုအီက့ၤဝဲဆၣ်ဖိကီၢ်ဖိ လၢကအီၣ်ကအီဝဲအဂီၢ်နီၤ. အဝဲဒၣ်ဆၣ်ဖိကီၢ်ဖိလၢ ကအီၣ်ကအီဝဲဒီး အဝဲဒၣ်မၤဝဲကန့ၣ်အီၣ်ဝဲကန့ၣ်နီၤ. ဒီးအဝဲဒၣ် ပတဲဒ်မးလၢအဝဲသ့ၣ်ဒီး ဟးဃုက့ၤဝဲန့ၣ် ဟးဃုက့ၤဝဲဒီးလဲၤဝဲတဆီတဆီယါန့ၣ်နီၤ. လဲၤဝဲတဆီတဆီ တဆီတဆီ ဒီးအဝဲသ့ၣ်နၢ်ဟူမးလၢထံကျိတဘိနီၤ. ထံကျိတဘိန့ၣ်န့ၣ် အဝဲဒၣ်ယွၤသီၣ်မးရူၤရူၤနီၤ. ထံကျိတဘိန့ၣ် တၢ်ထံ ထံယွၤသီၣ်ထံလီၤဆူသီၣ်ဖးဒိၣ်ယဲနီၤ. ဖဲန့ၣ်တဘျီဒၣ် မိၤဆိထးကၠီၣ်ဒီးဖါတခိၣ်တဲ ပကလဲၤကွၢ်ဝဲမး ထံကျိတဘိအံၤနီၤ. ထံကျိတဘိအံၤဒုး ကယွၤလၢပတဝီပၤ မ့ၢ်ယွၤခိၣ်ကထီၣ် ယွၤခိၣ်ကလီၤ ယွၤဒီၣ်ဃီ ပတသ့ၣ်ညါဘၣ်. ပကလဲၤကွၢ်ကွၢ်ဒီး ပကပိာ်ကွၢ်လီၤထံကျိတဘိ တဲဝဲဒၣ် ပထံၣ်လၢပဒူ ပတထံၣ်လၢပတဝီဘၣ်. ပတထံၣ်လၢပထံကျိတဘိန့ၣ်ဘၣ်နီၤ. အဝဲသ့ၣ်အကစၢ်ထံကျိဒုးကွၢ်နီၣ်ဝဲဘၣ်လီၤ. အကစၢ်ထံကျိန့ၣ် အယွၤယါလဲၣ်ယါလဲၣ်ကွၢ်နီၣ်ဝဲဘၣ်လီၤ. ဒီးတၢ်တဲဒၣ်လၢအဝဲဒၣ်လဲၤတုၤလၢ အဝဲဒၣ် ထံကျိတဘိန့ၣ်န့ၣ် အဝဲဒၣ်မုၢ်ကနၢ်ဟူသီၣ်န့ၣ် ထံလီၤဆူသီၣ်ဖဲန့ၣ် ပှၤတၢ်တလဲၤတုၤဖဲန့ၣ် လၢၢ်တဖျၢၣ်ဒိၣ်တဖျၢၣ်ဒိၣ်နီၤ. အိၣ်ဝဲဒၣ်လၢထံလီၤဆူဝဲန့ၣ် အခီၣ်ထံးမ့ၢ်ဂ့ၤ ထံကျိဝဲန့ၣ် အကပၤမ့ၢ်ဂ့ၤန့ၣ်နီၤ လၢအကိာ်မ့ၢ်ဂ့ၤ လၢၢ်တခါအံၤန့ၣ်နီၤ နကွၢ်လၢမုၢ်မ့ၢ်ဆါခီလိၤလိၤ မုၢ်ဆဲးလီၤမုၢ်ထူၣ်ပှၢ်န့ၣ် အဝဲသ့ၣ်လဲၤတၢ်န့ၣ် ဘၣ်မုၢ်ထူၣ်ပှၢ်ယဲ လၢၢ်တခါအံၤန့ၣ် လါယူၤလီၤ. အဘ့ၣ်အီၤဒီးမၤသးဒ်သိးဃူဃာ်ဒီးနီၣ်ထီၣ်မံၤထီၣ်လီၤ. ဘၣ်ဆၣ်လၢၢ်တခါအံၤလၢၢ်လါမးနီၤ လၢၢ်တခါအံၤလၢၢ်ဂ့ၤလၢဝါလၢၢ်လၢအပှ့ၤအိၣ်ကလံၤအိၣ်လီၤ. အဃိန့ၣ်ဒီး မိၤဆိထးကၠီၣ်န့ၣ် တဲန့ၢ်ဝဲဖါတခူန့ၣ်နီၤ တဲဒၣ် လၢၢ်ဝဲဒုးပမ့ၢ်မၤန့ၢ်ဒုး ဒူသဝီ လၢအဒိၣ်အဖးမံၤန့ၣ်န့ၣ် ပမ့ၢ်လဲၤဆါဒီး ကပှ့ၤပတၢ်မးနီၤ တအါတဂီၢ်ဘၣ်န့ၣ်ဒုး ကန့ၢ်အီၤလၢဃုသး ကန့ၢ်အီၤလၢ အံသၣ် ကန့ၢ်အီၤလၢ ကလဲအီၤကန့ၢ်အီၤလၢ ပလဲကန့ၢ်လၢကျီၢ်လၢပနၢ်ညါမးနီၤ. အဝဲဒၣ်အဃိန့ၣ်ဒီး အဝဲသ့ၣ်န့ၣ်ဒွးဒီး ကမၤန့ၢ်ယါလဲၣ်နီၤ တၢ်အံၤဒီးကက့ၤလၢတဝီဒီးကဘၣ်က့ၤဒံးဖးယံာ်ဒံးနီၤ. ကက့ၤလၢတဝီဒီးကဘၣ်က့ၤဖးယံာ်ဒံး မ့ၢ်ကဘၣ်က့ၤတနွံကျဲဧါ မ့ၢ်ယဲၢ်သီကျဲဧါ ခံသီမ့ၢ်တလါမးယၤတဘၣ်လၢၤဘၣ်နီၤ ဟဲတၢ်တြီနီၤ ဘၣ်စံၣ်ဘၣ်ဃ့ၢ်ဘၣ်ဒီးပှၤမံၤ ဒီးဂုၢ်န့ၣ်န့ၣ်နီၤ ဂုၢ်လူၤအီၤနာ်က့န့ၣ် လူၤ လဲၤစံၣ်ဝဲဖျဲၣ်မးယၤတဘၣ်ဘၣ်. အဃိန့ၣ်တဲပကဝံဧါ ပတဝံဧါနီၤ. ဖဲန့ၣ်ဖါတခူအီၤဒုးန့ၣ်နီၤ အဝဲဒၣ် တဲန့ၢ်ဝဲမိၤဆိထးကၠီၣ်နီၤ တဲဒၣ်တံၤဧၢနီၤ နဲညါပှၢ်လၢနမ့ၢ်တဝံဘၣ်ဆိန့ၣ် သးကဝံတဖျၢၣ်နီၤ သးအၢၣ်လီၤအီလီၤနၤလၢသးမ့ၢ်က့ၤဆါန့ၣ် သးကဟံးဒီးနၤအပှ့ၤထဲသိးလီၤ. မ့ၢ်န့ၢ်ကျီၢ်ခံဒုဒီးတဂၤတဒု အဝဲဒၣ်မ့ၢ်န့ၢ်ပနၢ်ခံဒုဒီးတဂၤတဒု မ့ၢ်န့ၢ်ဘုသးခံနၤဒီးတဂၤတနးဒိယါန့ၣ် အဝဲဒၣ်ဝံဒီးတဖျၢၣ်န့ၣ် ဝံလၢဝံက့လီၤနၤ ဒီးကျိတခိၣ်နီၤ ပှၤဒိၣ်တၢ် ပှၤဒိၣ်တၢ် ဒိၣ်တၢ်ဘၣ်ဒုဘၣ်ဒဲယဲနီၤ အဝဲဒၣ်ယီၤထီၣ်ဝဲတဖျၢၣ်နီၤ ဘၣ်တယီၤကနၤနီၤ မ့မ့ၢ်ပှၤဒီးဘၣ်ဒီးပယီၤတန့ၢ်ဘၣ်. တၢ်မ့ၢ်အီၤဒီးပှၤဒိၣ်ထီၣ်သီၣ်အီၣ်ဆါဆူၣ်ဝဲဒဲးနီၤ ယီၤထီၣ်ဝဲလၢဂၤတဖျၢၣ်လီၤန့ၣ် ဃီၣ်လီၤဝဲထံကျိလီၤနီၤ. ထံကျိတဘိန့ၣ်န့ၣ်နီၤ မ့ၢ်အလီၤလၢတဝီဧါ မ့ၢ်အယံၤထီၣ်လၢတဝီဒုးတသ့ၣ်ညါဘၣ်. ဃီၣ်လီၤဝဲထံကျိဒီး ဖဲထံလီၤဆူခီၣ်ထံးဒီးလီၤဝဲလီၤ လွဲဝဲလီၤ ဝံဒီးလၢတဖျၢၣ်ဒီး လွဲလွဲလွဲဒီးတအိၣ်ဒီးထံလီၤဆူတဂၤနီၤ ဒီးထံလီၤဆူမုၢ်ကအိၣ်တခါလံဒီး တၢ်အံၤန့ၣ်ဘၣ်ကစၢၢ် လီၤဝဲဒၣ်ကစၢၢ် ဃီၣ်လီၤဝဲဒၣ်ထံကျိ ကျဲကီကီခဲခဲယံာ်လီၤမးနီၤ. တၢ်ချံၣ်ဘၣ်နီၤ ပကၠီထံလီၤဘၣ်နီၤ ဘၣ်တဂီၤဂီၤဘၣ်တဟါဟါန့ၣ် ဒီးအဝဲဒၣ်လီၤလီၤတအိၣ်ဒီးထံလီၤဆူတခါနီၤ ဘၣ်ထံလီၤဆူတဘိ ထံလီၤဆူတတီၤဒိၣ်န့ၢ်မးမုၢ်ကတတီၤဒံးနီၤ. ဒီးဒွးဒုး အဝဲဒၣ်ဖါတခိၣ်န့ၣ် ဒွးဒီးကစုာ်လီၤလၢဖျၢၣ်လီၤ ကစုာ်လီၤလၢဖျၢၣ်လီၤနီၤ. ဖဲန့ၣ်မိၤဆိထးကၠီန့ၣ် တဲန့ၢ်ဖါတခိၣ်န့ၣ်နီၤ တဲဖိဒိၣ်ဧၢနီၤ သးကွၢ်နၤလီၤတၢ်တခါဒီးကီကီခဲခဲပသ့နီၤ. အဝဲဒၣ်သးဆိကမိၣ်ဒုး ထံကျိတဘိလၢၢ်မ့ၢ်အိၣ်ကအံၤဒုး နမ့ၢ်လၢလာ်ခီန့ၣ် လၢၢ်ကအိၣ်ဒ်သိးမး အဃိန့ၣ်တလိၣ်ဘၣ်ကၠီၤဘှံးလိာ်သးဘၣ်. ဖါတခိၣ်န့ၣ်ဒီးတဲန့ၢ်ဝဲမိၤဆိန့ၣ် ဖါတံၢ်ဧၢ တဲဒၣ် ပဘၣ်ကၠီလီၤ တသ့ၣ်ညါလီၤတံၢ်ဘၣ်နီၤ မ့ၢ်လၢကအိၣ်ဒံးတအိၣ်ဒံးလၢလာ်ခီန့ၣ် အဝဲဒၣ်မ့ၢ်တအိၣ်လၢၤဘၣ်အဃိန့ၣ်ဒီး ပတၢ်န့ၣ်တန့ၢ်လၢၤတၢ်နီတမံၤဘၣ်နီၤ ပဟဲတၢ်အံၤဖးဆံညါ ဒီးသးဆိကမိၣ်ဒုးလၢတဝီပူၤဒုးထံကဆံထီၣ်ယံာ်လံဧါသၢနီၤ အဝဲဒၣ်သးဆိကမိၣ်ဒုးဒီး ကဆီစဲန့ၣ်ဒုးစံၣ်ဖးယံာ်လံဒီး အဝဲဒၣ်ကဆံထီၣ်ယံာ်လံနီၤ အဝဲဒၣ်ကၢၢ်ကလးနာ်က့ဒီး ဟီၣ်ခိၣ်ကလီဒါထီၣ်ယံာ်လံဧါသၢနီၤ အဃိန့ၣ်ဒီး ပကက့ၤလီၤကယီကယီဒီး သးဆိကမိၣ်သးကဝံကၠိစါလီၤမ့ၢ်နီၤ ဝံဘၣ်တ့ၢ်လံဒီး တဘျုးသီကျဲလံဒီး တဘျုး တနံၤခံနံၤလံနီၤ အဃိန့ၣ်ဒုးဒီး တူၢ်ဆါဘၣ်တ့ၢ်သးလံ ဒီးမိဆိထးကၠီၤန့ၣ် တဲဖးတကူၣ်တၢ်နီတမံၤလၢၤအံၤဘၣ်နီၤ မိဆိထးကၠီၤဒုးတဲအီၤဒ်သိးလၢ လၢၢ်ဒုးဘၣ်တဘၣ်လၢလာ်ခီကအိၣ်ဒံးဧါမ့ၢ်နီၤ လၢၢ်ဂ့ၤလၢၢ်ဝါန့ၣ် ဖဲန့ၣ်ဒီး ဖးတကူၣ်တဲန့ၢ်ဝဲမိဆိထးကၠီၤန့ၣ် တၢ်ကတဲလီၤဖဲ အဝဲဒၣ်တၢ်ကတဲလီၤဖဲ ထံလီၤဆူခါလီၤ ဒီးတၢ်မ့ၢ်က့ၤလီၤတုၤလၢထံလီၤဆူခီၣ်ထံးမး တၢ်ကယူၤက့ၤတဲဝဲဒၣ် အဝဲဒၣ်ဟဲက့ၤလီၤပိာ်ဝဲထံကျိတရံးလီၤမ့ၢ်နီၤ မိဆိထးကၠီၤတဲအီၤ နယူၤက့ၤကဘၣ်နီၤ ဘၣ်လီၤတဲဝဲ ဝဲတဲလီၤဝဲန့ၣ် တဲလီၤဝဲန့ၣ်န့ၣ် ကွၢ်ထွဲဝဲနီၤ အဝဲဒၣ်လၢၢ်အီၤဒုးန့ၣ် အမၤကဆှီဝဲဝံၤလီၤန့ၣ် အဂီၤက့ၤနီၤ ကိးန့ၢ်ဝဲလၢ လၢၢ်န့ၣ် ကိးသ့ၣ်ဖးဝဲဒၣ်ဒီးဟံးန့ၢ်ဝဲလၢ အဂီၤဒီးအဘ့ၣ်ခိၣ်လၢတဂ့ၤအီၤစ့ၢ်န့ၣ် တၢၤဝဲလၢာ်လံဒၣ် အဃိန့ၣ် ကပီၤယဲၢ် တဲလီၤလၢထံလီၤဆူလီၤန့ၣ် တဲလီၤဝဲ ပျီနီၤ တဲလီၤဝဲပျီနီၤ တၢ်ထံလီၤဆူယၤန့ၣ် အိၣ်ဒီးလ့ပူၤယဲၢ်နီၤ တဲလီၤဝဲလၢအဝဲဒၣ် ထံလီၤဆူခီၣ်ထံးန့ၣ် ကၠိဖဲလ့ပူၤန့ၣ် ဘျၣ်ဖးဒိၣ်ဟဲယူၤထီၣ်ဝဲတဘ့ၣ်နီၤ ပြံဘၣ်တဲဝဲဒၣ် ဘျၣ်ဖးဒိၣ်ဟဲဒုးအမဲာ်ချံဒုးတကွၢ်လၢလၢၢ်ဖးဂီၤတခါန့ၣ်နီၤ ယူၤထီၣ်ဝဲတဘ့ၣ်န့ၣ် ယူၤထီၣ်ဝဲ ဟူဟူဟူနီၤ ဘျၣ်ထိၣ်ဖးဒိၣ်ဘၣ်နီၤ ဘျၣ်ဖးဒိၣ်လီၤပတဲဒုးမးနီၤ ဘျၣ်တဘျၣ်ဒုးထဲန့ၣ်ညါဒုး တၢ်ဖးဒိၣ်ကံနီၤ တၢ်ဆၣ်ဖိကီၢ်ဖိတခါမးလီၤ အိၣ်မၤဒ်သိးအိၣ်ဒီးဒံးဆ့ဒ်သိးဘျၣ်မးနီၤ တမ့ၢ်ဘျၣ်ဘၣ် ဘျၣ်ဒုးထဲန့ၣ်တအိၣ်ဘၣ် ယူၤထီၣ်ဝဲမဲာ်ချံန့ၣ် ကပီၤမးဒ်သိးလၢၢ်ဂီၤယဲၢ်လီၤနီၤ တဲဝဲဒၣ် ယူၤထီၣ် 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 ယူၤထီၣ်ဝဲနီၤ ယူၤလီၤ တကၠီၣ်လီၤဘၣ် ယူၤထီၣ်ဝဲန့ၣ် တကၠိၢ်ဖိလီၤန့ၣ် ထံၣ်ဝဲမိဆိထးကၠီၤဒီးဖးတခူၣ်လီၤနီၤ တၢ်တဘ့ၣ်နီၤ တၢ်ဖးဒိၣ်တဘ့ၣ်နီၤ ကိးထီၣ်ဝဲန့ၣ် ကိးထီၣ်ဝဲ ကရံၣ်ကရၣ် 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 တကၠိၢ်ဖိနီၤ လၢလ့ပူၤန့ၣ်န့ၣ် ဟဲယူၤဝဲတဘျုးဘ့ၣ်န့ၣ်နီၤ ပှၢ် မ့ၢ်ဘျၣ်ဖးဒိၣ်အထူၣ်ဖးဒိၣ်အလဲလီၤ ဟဲယူၤဝဲတဘျီန့ၣ်ဒၣ် မိဆိထးကၠီၤန့ၣ်န့ၣ်နီၤ တဲန့ၢ်ဝဲဖးတခူၣ်န့ၣ်န့ၣ်နီၤ အံၤထံၣ်ညါဒုးမၤကယါလဲၣ်ဒၣ် အဝဲဒုးတၢ်တခါဒုးထံၣ်ဘူးနီတဘျီဘၣ်နီၤ တၢ်တခါဒုးတၢ်ဒူ တၢ်တခါဒုးတၢ်ကိၢ်နီၤ တၢ်တခါဒုးတၢ်တခါ ခိၣ်ပှၤသူၣ်က့သးပှၢ်တဲဝဲလၢသၢနီၤ ထိၣ်လီၤတၢ် ထိၣ်ဖးဒိၣ်ဧါ တဲဝဲဒၣ် ထိၣ်ဒိၣ် ထိၣ်ဒိၣ်လီၤတၢ်နီၤ ဟဲယူၤထီၣ်ဝဲဒီဒူၣ်န့ၣ်နီၤ ဟဲထီၣ်တၢတဘ့ၣ်ဒီးဒိလံနီၤ ဟဲထီၣ်လၢလီၢ်ခံတစဲးန့ၣ် ဒိဒီးက့နီၤ တဘျီနီၤထိလီၤဒဲးလီၤယူၤလီၤ လီၤဒီးမိဆိဖးတခူၣ်ဒီး အဝဲဒၣ် ဖးတခူၣ်ဒီးမိဆိထးကၠီၤန့ၣ် အအိၣ်ခံဂၤန့ၣ် တၢ်ကဟဲယူၤလီၤအ့ၣ်သံအီၤလီၤနီၤ ယူၤလီၤဝဲဆူၣ်မးနီၤ ယူၤလီၤယူၤလီၤယူၤလီၤ မိဆိ ဖးတ မိဆိထးကၠီၤဒီးဖးတခူၣ်န့ၣ် မၤတဘၣ်လၢၤဘၣ်နီၤ စံၣ်ဒီးတဘၣ်လၢၤဘၣ်နီၤ အိၣ်ဒၣ်အိၣ်ဒီးတီၢ်ထံလီၤဆူခိၣ်ဒီနီၤ ခံဂၤန့ၣ် ဖုလီၤဃီဝဲနီၤ ဖုလီၤဃီဝဲနီၤ ဖုလီၤဃီဝဲဒီး တၢ်တဂီၢ်လၢဟဲယူၤလီၤတဂီၢ်နာ်က့ ပျဲၤက့ၤသးဒီး ယိလီၤကဒီးလၢ နတဲဒၣ် မိဆိထးကၠီၤဒီးဖးတခူၣ်ဖုလီၤလီၤနီၤ ယူၤလီၤဒဲးလီၤဝဲနီၤ ဒဲးလီၤဝဲန့ၣ် မိဆိထးကၠီၤဒီးဖးတခူၣ်န့ၣ် လီၤတုၤညီလၢလၢပျၢၤန့ၣ် အခိၣ်န့ၣ် တၢ်တဂီၢ်နာ်က့ဟဲလီၤန့ၣ် လီၤလၢထံကျါအံၤလီၤနီၤ တၢ်တဲဒၣ် ပှၢ် မိဆိထးကၠီၤဒီးဖးတခူၣ်တဲဒၣ်လၢၢ်ဒုးတမၤလၢၤဘၣ် တဆံလၢၤဘၣ် တၢ်ဘၣ်စံၣ်လီၤ ပိာ်ဝဲထံနီၤ ပိာ်ဝဲထံ ဒီးကျိဒီးဝၣ်ဒီးဘၣ်ကၠီၣ်ဒီးဘၣ်သ့ဒီးဃဲၣ်ဒီးနးဒီး စံၣ်ဝဲခံဂၤန့ၣ်နီၤ စံၣ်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  တၢ်တဂီၢ်နီၤ ဟဲယူၤဝဲနီၤ တၢ်တဂီၢ်နီၤ ပှၢ်သ့ၣ်လၢအိၣ်နီၤဝၣ်အိၣ်နီၤကျဲန့ၣ် တ့ၢ်ဃီၤဝဲလၢအနီၤထဲထဲန့ၣ်န့ၣ် သ့ၣ်ကၣ်ဝၣ်ကၣ်ကျဲဟိဒီးယူၤလူဝဲမိဆိထးကၠီၤဒီးဖးတခူၣ်လီၤ ဖးတခူၣ်လီၤ မိဆိထးကၠီၤဖးတခူၣ်န့ၣ်နီၤ စံၣ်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  တိၢ်ဂီၤမးလၢနီၤ သ့ၣ်ဖူဖးဒိၣ်တဖုအပူၤနီၤ အခံဂၤန့ၣ် လဲၤစံၣ်နုာ်ညီဖဲန့ၣ်ပျိ တၢ်တဂီၢ်န့ၣ် ဟဲကၠီလီၤဝဲတတီၢ်သ့ၣ်ဖူတဖုနီၤ တၢ်ဟးဒိၣ်န့ၣ် တမ့ၢ်လၢဒိၣ်ပသံညီထဲန့ၣ်ဘၣ်နီၤ နာ်က့ဒုးဝၣ်ဝဲသ့ၣ်ဖူတတီၢ်ဘၣ် လၢသ့ၣ်ဖူမဲာ်ညါန့ၣ်န့ၣ် ဟိထီၣ်န့ၣ်န့ၣ် အိၣ်ဝဲဖဲန့ၣ်တဘ့ၣ် ခံဘ့ၣ် လၢသ့ၣ်ဖူလီၢ်ခံန့ၣ် အိၣ်ဝဲဖဲန့ၣ်တဘ့ၣ်ခံဘ့ၣ် ပှၤ သူၣ်လီၤဂာ်ဒ်သိးမိၢ်သးအီၣ်တၢ်နီၤ အဝဲဒၣ် တရီးဝဲသ့ၣ်ဖူကျၢၤကျၢၤနီၤ သ့ၣ်တဖူအီၤဒီးသ့ၣ်ဖူဖးဒိၣ်က့နီၤ ဟဲနုာ်ဝဲတရီးအံၤဘၣ်နီၤ ပှၤဂဲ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 ၤဝဲဒီး ဟဲဖျးဖျးဝဲသ့ၣ်ဖူပူၤနီၤ ဒီး အဝဲဒၣ်မၤဝဲတဟူးတဝးလၢၤက့ဘၣ်နီၤ သ့ၣ်ဖးဒိၣ်ညါသ့ၣ်တခိၣ်အံၤနီၤ ဖဲန့ၣ်ဒီးမုၢ်ဟါနီၤ မုၢ်ဟါလီၤတၢ်တဂီၢ်နာ်က့ ကၢထီၣ်ခံဒီးက့ၤယူၤယ့လီၤနီၤ ယူၤလီၤမၢ်ယ့လီၤနီၤ မ့ၢ်ယူၤဖဲလဲၣ်ဒုး မိဆိထးကၠီၤဒီးဖးတခူၣ်တသ့ၣ်ညါယ့ဘၣ် မ့ၢ်အတၢ်က့ၤယူၤလၢအပူၤဧါ, မ့ၢ်အတၢ်ခိးအီၤဖဲတၢ်ချၢ အတၢ်ဘှ့ၣ်ညီနီၤ. ဖဲလီၤန့ၣ် မိၤဆိထါကၠီန့ၣ် တဲဒၣ်ဖါတကူၣ်န့ၣ် ဖါတကူၣ် ဖါတကူၣ် ကိးကစုဝဲန့ၣ် ဒ်ကလဲၤကွၢ်ဝဲဘျးတဲဝဲ, အဝဲတၢ်မ့ၢ်ကဲထီၣ်တမံၤတမံၤန့ၣ် အဝဲမၤဆိမၤလီၤပှၤတဂၤအံၤနီၤ. အဝဲဒၣ် အဝဲတူၢ်ဆါသးမ့ၢ်နီၤ, အဝဲဒၣ်ဖါတံၢ်ဝဲန့ၣ် ကွၢ် တၢ်ဘၣ်ဟးဒီး ဖါတကူၣ်ဒီး ကွၢ်ထွဲဝဲမုၢ်မုၢ်နီၢ်နီၢ်ယံၤလီၤဒၣ် တဲသးကွၢ်နီၤ. ဒီးဖါတကူၣ်န့ၣ်တဲဒၣ်မိၤဆိန့ၣ် တဲဒၣ်တံၢ်ဧၢနီၤ ပလီၢ်နသးအီၤ တဲဒၣ် တၢ်နကတိၤ အဝဲဒၣ်တၢ်ထိၣ်ကအ့ၣ်သံနၤ ထိၣ်ကဖျးနၤ တဲဒၣ်. တၢ်ကလဲၤကွၢ်ဝဲဒ်တဲဝဲ လဲၤ ကၢထီၣ်ဝဲခံကယီ ကယီ ကယီ ကယီဒီး ဘျိၣ်ဃီဘျိၣ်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 နီၤ. တပာ်ဃီမုၢ်ကဟဲနုာ်လီၤနီၤ တမ့ၢ်ဘျိၣ်ဃီလၢမဲာ်ညါဘၣ်ဘၣ်. ဟဲထီၣ်ဝဲနီၤ ထံၣ်တၢ်နီတမံၤလၢၤဘၣ်နီၤ. ထံၣ်တၢ်နီတမံၤလၢၤဘၣ်ဒီး အီၣ်လံနၤ အဲၣ်လံနၤ တဲဝဲဒၣ် ပကက့ၤလီၤ. ဒီးတၢ်တဲဝဲဒၣ် ခံဂၤန့ၣ် အဝဲဒၣ် တဟးထီၣ်ဝဲက့ဘၣ် မၢဝဲဖါတကူၣ်ဟဲက့ၤဂီၤ ဟဲက့ၤဘျိၣ်ဂီၤ ကိးဝဲနီၤ ဝဲဝဲက့ဟဲက့ၤဘျိၣ်ဂီၤနီၤ. ဒီးတၢ်တဲဒၣ် ဖါတကူၣ်န့ၣ် ဟဲက့ၤဘျိၣ်ဂီၤဘျိၣ်ဂီၤဘျိၣ် ခံဂၤန့ၣ် ကစံၣ်လီၤလၢသ့ၣ်ဖူ ဖါလး သ့ၣ်ဖူချၢဆၢကတီၢ်နီၤ ကဟးထီၣ်လၢသ့ၣ်ကိးပူၤဆၢကတီၢ်န့ၣ် အသ့ၣ်ဖူဖးဒိၣ်တဖုန့ၣ် ရံးဝဲနၤဝဲတဘျီန့ၣ် ရံးဝဲဒ်သိးတၢ်ဟဲကနိ တၢ်ဟဲကွံာ် တၢ်ဟဲထူနီၤ ရံးထီၣ် ရံးဝဲကူလူကူလူ အ့ၣ်အ့ၣ် တၢ်မနုၤတခါလဲၣ်နီၤ သ့ၣ်ဖူတဖုဒီးဖးဒိၣ်ဒီးတၢ်မနုၤဟဲမၤတခါလဲၣ်နီၤ တၢ်ရံးဒီးနီၤ တၢ်ဃူဒီး တၢ်တဲဒၣ် တၢ်လၢကစၢၢ်ကပၤနီၤ တၢ်ဃူဒီးတခါဖဲနီၤ တၢ်တခါန့ၣ်ဒုးနီၤ တၢ်တဲဒၣ်တၢ်ဒိၣ်တၢ်မုၢ်နီၤ ပှၤတနီၤနီၤကကိးဝဲလၢအဝဲဒၣ် ကကိးဝဲဒၣ်လၢ အဝဲဒၣ်တၢ်ဖးဒိၣ် အဝဲဒၣ် ကကိးဝဲဒ်လဲၣ်နီၤ ပမ့ၢ်တဲက့ၤလၢကီၢ်လၤဝါဒီး ကိးဝဲဒၣ်လၢ အဝဲဒၣ် dragon မ့ၢ်နီၤ ပယိၤနီၤ dragon beast နီၤ အဝဲဒၣ် တၢ်မုၢ်ဃၢ်ဖးဒိၣ် ပကတဲမး ဂုၢ်ဖးဒိၣ်နီၤ ဂုၢ်ဖးဒိၣ်န့ၣ် ဒ်သိးပယိၤယါန့ၣ်မ့ၢ်နီၤ အဝဲဒၣ် ဃူဒီးလၢကစၢၢ်ကပၤတထံၣ်ဃီန့ၣ်န့ၣ်နီၤ အဝဲဒၣ်တၢ်အိၣ်ဖဲကစၢၢ် အဝဲဒၣ်ဖဲ မိၤဆိထးကၠီတဖၣ် အဝဲဒၣ်ဖါတခူၣ်န့ၣ် အိၣ်ဝဲဖဲသ့ၣ်ဖူတဖုန့ၣ်အပူၤန့ၣ် သ့ၣ်ဖူတဖုန့ၣ် ဒါလီၤအသးန့ၣ် ဖဲတၢ်တဘိန့ၣ်အိၣ်အလီၢ်မး ဃူဒီးထံၣ်လီၤန့ၣ် သ့ၣ်ဖူတဖုန့ၣ်လီၤရံးဝဲန့ၣ်န့ၣ် ကျိၤကျိၤကျါကျါ လီၤဆၢတၢ်လီၤမံနီၤ လီၤတလ့ၣ်န့ၣ် တၢ်တဘိဒုးတပြံဘၣ်ဃူဒီးန့ၣ် ကစၢၢ်လီၤပှီၤဝဲဒီဖျၢၣ်န့ၣ် တၢ်တဘိမံဖးယံာ်လၢသုနီၤ တၢ်တဲအမဲာ်ချံန့ၣ်နီၤ အမဲာ်ချံန့ၣ်န့ၣ်ကပီၤနီၤ လၢခိၣ်ဒီပှၢ်န့ၣ် လၢဂ့ၤလၢဝါမ့ၢ်လၢမတၤနီၤ ကပီၤရံၣ်ရံၣ်န့ၣ် အိၣ်မးဖဲန့ၣ်ဒီး တဘျုးဖျၢၣ်နီၤ ပံတနဲဒိၣ်အိၣ်ဆံးအိၣ်ဒိၣ်နီၤ တၢ်တဘိဒုးတၢ်မနုၤလဲၣ်နီၤ တဲတဘၣ်ဘၣ် အဝဲဒၣ်ဃူဝဲထံၣ်လီၤန့ၣ် မိၤဆိထးကၠီဒီးဖါတခူၣ်န့ၣ်နီၤ ကွၢ် အဝဲဒၣ် လီၤလီၤလီၤတီၤ အသ့ၣ်န့ၣ် လီၤတုၤလၢတရူးခီၣ်ထံးတရူးပူၤတြီပူၤန့ၣ်န့ၣ် ကွၢ်ထီၣ်ဝဲတၢ်တဘိန့ၣ် အ့ၣ် တၢ်မနုၤခါလဲၣ် တၢ်မနုၤကၢဝဲသ့ၣ်ခါလဲၣ် ကွၢ်ဝဲန့ၣ် အ့ၣ် ပကိးမးလၢပယိၤတၢ်မုၢ်ဃၢ် ပယိၤလီၤနီၤ ပယိၤဖးဒိၣ်တဘိန့ၣ်နီၤ ဃူဝဲထံၣ်လီၤနီၤ အဝဲဒၣ်တဘံန့ၣ် တဆဲထီၣ်တဘံန့ၣ် အတဘံန့ၣ် တလၢ်လီၤညီအသး ပြးဝဲက့ၤ ဒါလီၤညီအသး ပြး ဖဲန့ၣ်မိၤဆိထးကၠီဒီးဖါတခူၣ်န့ၣ်နီၤ တၢ်တဲဝဲဒၣ်လၢအဝဲဒၣ်ထူသူထွါသူထွဲအကျိဒီး လူလီၤဘျါအ့ၣ်လီၤနၤလၢအကျိပူၤ တွဲ တံၢ်ဂ့ၤမူဂ့ၤဒုးတၢ်တဘိဒုးဘၣ်ခးလီၤ ဘၣ်ခးဆါဘၣ်ခးပိၢ်လီၤမ့ၢ်ကပျံၤတၢ်နီၤ တၢ်တဘိန့ၣ် မၤတထံၣ်အီၤ တၢ်တဘိန့ၣ် မၤတကနၣ်ဃုာ်ဘၣ်နီၤ တၢ်တဘိန့ၣ် ကၢထီၣ်သးတကၠိၢ်ဝံၤဒီးဘျိၣ်ဃီလၢထံလီၤဆူမုၢ်ကတကပၤဖဲဒၣ် ဘျါဟဲယူၤလၢဂီၤတကပၤဖဲဒၣ် အဝဲဒၣ် မိၤဆိတခူၣ်ဒီးဖါ မိၤဆိထး ကၠီဒီးဖါတခူၣ်ဃူလီၤဒီးန့ၣ် လီၤယူၤလီၤထံ ထိၣ်လူၤဒီးန့ၣ် အဝဲလဲၤအီတၢ်ထံဖဲန့ၣ်ဃဲဃဲနီၤ ပှၢ်တဘျီလီၤန့ၣ် မိၤဆိထးကၠီဒီးဖါတခူၣ်န့ၣ် ပတမၤဃုာ်ဘၣ်တၢ်တဘိဒီး ပကစံးလီၤ မၤတန့ၢ်ဘၣ်တၢ်တဘိဒီး အကဘျံးမးတီၢ်ရၣ်လီၤဂာ် မၤလ့ဘ့ၣ်ပှၢ်ထးဘ့ၣ်ပှၢ်တဘ့ၣ်တဘ့ၣ်နီၤ ဃူလီၤဒၣ်သ့ၣ်ဖူလီၤ သ့ၣ်ဖူဖးဒိၣ်ဒီးဖူလီၤရံးတုၤတြိပူၤန့ၣ် ပှၤကွၢ်ဖဲနၤ ဖဲတဘိတဆံးဖဲနီၤ ပှၢ်တၢ်တဲဒၣ် တၢ်တတီၤဒုးသ့ၣ်ပှၢ်သ့ၣ်လါဟ့ဝၣ်လါဟ့တကွံဒုးဂ့ၤမးနီၤ ဖဲန့ၣ်မိၤဆိထးကၠီဒီးဖါတခူၣ်နီၤ အဝဲဒၣ်မုၢ်ဟါမုၢ်ခံးဒီးယံာ်လီၤ နာ်က့ဒုးတမၤဘူးလၢတၢ်တတီၤအံၤဘၣ်နီၤ မၤဘူးတဘူၣ်ဘၣ်နီၤ အဝဲသ့ၣ်ခံဂၤန့ၣ်လၢတရိပူၤန့ၣ်နီၤ ပီလီၤသးခံဒီးကဲဝဲကယီကယီနီၤ ဘၣ်ဒိဘၣ်ထံးကပိာ်ဆါကပၤဆါခီၣ်ဆါစုဆါယံာ်လီၤ တၢ်တဲဝဲနီၤ ခံဂၤန့ၣ် ကွဲးလီၤသးဒီးဒ်လီၤ နကျိဒုးတဘျီညါဒီးကရဲၣ်ကျဲၤကတဲာ်ကတီၤပာ်လၢ ကခးတၢ်ယံာ်လီၤနီၤ အဃိန့ၣ်န့ၣ်ဒီး ဒီပုၢ်ဝဲၢ်သ့ၣ်နီၤ အဝဲဒၣ် အကူးတၢၢ်နီၤ မိဆိထးကၠီၤဒီးဖးတခူၣ်ဒုး ယကပာ်ပတုာ်ဖဲအံၤလီၤနီၤ. အဝဲဒၣ်အတၢ်လဲၤ အဝဲသ့ၣ်တၢ်လဲၤဒုး ပတဲတ့ၢ်မးလၢမိဆိဟးဖျိးလံနီၤ. ပှၤခံဂၤဒုးဟးဖျိးလံနီၤ. ဘၣ်ဆၣ်သနာ်က့ဒီး ပကတဲတ့ၢ်မးလၢဒူဖိတဝီဖိဒုးဒီး အိၣ်ကလဲၣ်အိၣ်ကလဲၣ်ဒီး အဝဲသ့ၣ်တသ့ၣ်ညါမးနီၤ. အဃိန့ၣ် အကူးတၢၢ်ဒုး ပကပာ်ပတုာ်ဖဲအံၤလီၤနီၤ. နသုမ့ၢ်မိၣ်သးကနၣ်ဒံးဒီး comment လီၤနီၤ ဒီး share ဘၣ်န့ၣ်သိးမူတကိးလၢတနၢ်ဟူဘၣ်ဒံးဘၣ်နီၤ. ယဟဲက့ၤမၤက့ၤဝဲတၢ်လၢပျၢၤဒီး ကပာ်လီၤစ့ၢ်ကီးတၢ်လၢအကဲဘျုးဝဲကအိၣ်နီၤ YouTube တဖျၢၣ်အံၤနီၤ. YouTube ဒုးယသူဝဲတဖျၢၣ်ခံဖျၢၣ်ညါမးနီၤ. အဃိန့ၣ်ဒီး ဆၢဂ့ၤဆၢဝါသုနီၤ. ကစၢ်ယွၤဆိၣ်ဂ့ၤသုကိးဂၤဒဲးနီၤ. ပကဘၣ်တဲလိာ်သးလၢနၤလၢအဂ့ၤ ဂီၤလၢအဂ့ၤလီၤနီၤ. အဃိန့ၣ်ဒီး တၢ်ဘျုးဒိၣ်မးလၢသုဟ့ၣ်ဂံၢ်ဘါလီၤနီၤ. တဘၣ်သးပ့ၤနီၣ် subscribe, like ဒီး share န့ၣ် မူတကိးတဂ့ၤနီၤ. တၢ်ဘျုးကိးဂၤဒဲးနီၤ. အကူးတၢၢ်မိဆိ အဝဲဒၣ်ထးကၠီၤဒီးဖးတခူၣ်ဒီး ပကပာ်ပတုာ်ဖဲအံၤလီၤနီၤ. တၢ်ဘျုး.